စံးဘျုးက့ၤ ကစၢ်ယွၤဘျုးဖှိၣ်ဒိၣ်နီၢ်မး, ပဒိးန့ၢ်မၤကဒီး မုၢ်နံၤအဃံလၤအသီတဂီၤ လၢယွၤပကစၢ်ကတဲာ်ကတီၤန့ၢ်ပှၤ လၢပကထံၣ်ဘၣ်အစုတၢ်ဘၣ်တ့ ဒီးပကမၤလၤကပီၤဘၣ်အီၤလၢတနံၤမုၢ်အံၤ အတၢ်အိၣ်မူအတၢ်လဲၤကျဲအဃိသတးဒီး ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. အဆိန့ၣ် ပကစံးသကိး ဂီၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ပကတဲသကိး တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပထံၣ်ဘၣ်လၢဂီၤဒီးဆၢကတီၢ်နၣ်ရံၣ်အံၤ, အဃိဒီး ပဆၢဂ့ၤဆၢဝါလိာ်သး ဂီၤလၢအဂ့ၤလီၤ. ဒ်န့ၣ်အသိး ပထံၣ်ဘၣ်စ့ၢ်ကီး ပဒီပုၢ်ဒီဝဲၢ်မိၢ်ပၢ် သရၣ်သမါတနီၤ လၢအဝဲဒၣ်လၢ ကလံၤကျါ ဘၣ်သ့ၣ်သ့ၣ်န့ၣ် ကအိၣ်ဝဲဒၣ်လၢ မုၢ်နၤ, တနီၤနီၤကမ့ၢ်ဝဲဒၣ်လၢမုၢ်ဆါ, တနီၤနီၤကမ့ၢ်ဝဲဒၣ်လၢ ဟါခီဆၢကတီၢ်စ့ၢ်ကီးလီၤ. အဃိဒီး စံးသကိးလိာ်သး နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ပကလဲၤလၢပတၢ်ဘူၣ်တၢ်ဘါတဘျီညါအဂီၢ် အဆိန့ၣ် ပဃ့ကွဲမုာ်ဆိကစၢ်ယွၤန့ၣ်လီၤ. ပဃ့ဘါထုကဖၣ်. ယွၤပကစၢ်ဧၢ, စံးဘျုးက့ၤနၤဒိၣ်နီၢ်မး လၢနအဲၣ်ပှၤ ဒီးနဆိၣ်ဂ့ၤပှၤလၢပတၢ်အိၣ်မူတၢ်လဲၤကျဲအပူၤ, အဘူးကတၢၢ်တနၤအတၢ်မံ နပုၢ်မံပှၤ, ပမံဘၣ်ဝဲဒၣ်မုာ်မုာ်, ပပၢၢ်ထီၣ်ဘၣ်လၢမုၢ်ဂီၤ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဒိးန့ၢ်ဘၣ်ကဒီးမုၢ်နံၤအဃံလၤအသီတဂီၤ, လၢကစၢ်ယွၤကတဲာ်ကတီၤန့ၢ်ပှၤ လၢပကအိၣ်မူ လဲၤခီဖျိ ဒီးလၢပလီၢ်ပကျဲ ပသနၢၣ်ဒၣ်ဝဲလၢပကမၤလၤကပီၤဘၣ်ဒံးကစၢ်ယွၤအဃိဒီး တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ပသ့ၣ်ညါဘၣ်လၢတၢ်အိၣ်သးတၢ်ဆၢကတီၢ်မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ်, ကစၢ်ယွၤစိာ်ဆှၢပှၤ တုၤလၢမုၢ်မဆါတနံၤအံၤ, ပှဲၤမးဒီးကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ် အိၣ်ပှဲၤလုာ်ကွံာ်လၢပတၢ်အိၣ်မူပူၤအဃိသတးဒီး, စံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, ဆၢကတီၢ်ဒီးနၣ်ရံၣ်အံၤ ပပာ်ဖှိၣ်ထီၣ်သးလၢကစၢ်အဂီၢ်ထံးမဲာ်ညါ, ပကအိၣ်သကိးဒီးတၢ်ဘူၣ်ထီၣ်ဘါထီၣ်က့ၤကစၢ်ယွၤ, ခွဲးသိၣ်ခွဲးပျီက့ၤပသူၣ်အၢသးသီသူၣ်ခံသးနး, ကယဲၢ်မ့ၢ်တၢ်သံၣ်သူမီၤကျၢ်ခဲလၢာ်ခဲဆ့, ဒီးပသးအတၢ်လုၢ်အံၤကမ့ၢ်တၢ်ဘၣ်ကစၢ်ယွၤအသး, ကစၢ်ယွၤအကလုၢ်ကထါလၢပကနၢ်ဟူဘၣ်, ခီဖျိလၢပဖံ သရၣ်မုၣ်အဖီခိၣ်စ့ၢ်ကီးနာ်က့, ကစၢ်ကဖှူလၢသးမိၢ်စီဆှံ, ကယဲၢ်မ့ၢ်တၢ်စံးတၢ်ကတိၤတၢ်ခဲလၢာ်ခဲဆ့ကမ့ၢ်တၢ်ခီဖျိသးလၢယွၤ, ဒီးတကးဒံးဘၣ်, ပၢ်ကစၢ်ယွၤအိၣ်လၢမူခိၣ်ပၢ်ဧၢ, တနံၤညါအံၤ, လၢကစၢ်ယွၤအကလုၢ်ကထါအဖီခိၣ်အံၤ, ကမ့ၢ်တၢ်လၢအကတိၤတၢ်ဒီးပှၤနီၢ်နီၢ်, ဒီးကမ့ၢ်ဒံး လၢပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ် ကမ့ၢ်တၢ်စူၢ်တၢ်နာ်အခီၣ်တဃၣ်, လၢပကအိၣ်မူစိာ်မူစိာ်ဂဲၤတုၤတၢ်လၢတၢ်ပှဲၤ, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. လၢတၢ်ဘူၣ်ထီၣ်ဘါထီၣ်ယွၤတဘျီအံၤ, ပဘၣ်သူဝဲဒၣ် ဒ်မ့ၢ်ဝဲဒၣ်စဲးဖီကဟၣ် လၢလီမ့ၣ်အူမ့ၢ်ဂ့ၤ, လၢတၢ်မၤဒိၣ်တၢ်ကလုၢ်မ့ၢ်ဂ့ၤ, line connection သ့ၣ်တဖၣ်မ့ၢ်ဂ့ၤလီၤ. လၢတၢ်ဘူၣ်ထီၣ်ဘါထီၣ်ယွၤတဘျီအံၤအဂီၢ် သုတကဲထီၣ်တၢ်တံာ်မုၢ်တံာ်တာ်တဂ့ၤ. ပဒိးပၢဒိးဆှၢလၢယွၤပကစၢ်အစုပူၤ, ယွၤပကစၢ်ဧၢ, ပၢပၢၢ်ဃာ်ပတၢ်ပီးတၢ်လီ လၢပကသူလၢ်အီၤတမံၤလၢ်လၢ် လၢတၢ်ဘူၣ်ထီၣ်ဘါထီၣ်ယွၤတဘျီညါအံၤ, ကစၢ်ယွၤဧၢ, ဆိၣ်ဂ့ၤဘၣ် ဒီးသူလၢ်ဘၣ် ဒ်ကကဲထီၣ်က့ၤဝဲဒၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ် မၤစၢၤက့ၤ ပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်မုၣ်သရၣ်မုၣ် လၢအဖီၣ်န့ၢ်ပှၤစဲးမ့ၢ်ဂ့ၤ, လၢပှၤလၢဒိးန့ၢ်ပှၤတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤက့ၤ ဒီးကစၢ်ယွၤအံးထွဲကွၢ်ထွဲပၢဆှၢဟုဘံၣ်ကယာ်ဘဲက့ၤလၢအဝဲသ့ၣ်လၢအတၢ်လၢ်လၢဟ့ၣ်လီၤသးလၢယွၤဘီမုၢ်တၢ်သးခုကစီၣ်, ကစၢ်သူအီၤဒ် အါန့ၢ်အလီၢ်ကသ့ကညီၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, လၢပတၢ်ဟဲတဘျီအံၤန့ၣ်န့ၣ်, ပကအိၣ်ဒီးပတၢ်ကီတၢ်ခဲ, ပကအိၣ်ဒီးပတၢ်ဆိကမိၣ်, ပကအိၣ်စ့ၢ်ကီးပတၢ်မုၢ်လၢ်တဂၤတမံၤတဂၤတမံၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, လၢတၢ်ခဲလၢာ်အဖီခိၣ်န့ၣ်န့ၣ်, ကစၢ်ထံၣ်တူၢ်ကွၢ်ဖျါနဲဒၣ်လီၤ. လၢပတၢ်ဟဲဒီးပတၢ်က့ၤကမ့ၢ်တၢ်လၢအလီၤဆီန့ၢ်ပဂီၢ်ကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ပှၤလၢကဘါထုကဖၣ်န့ၢ်ပှၤတၢ်လၢခံမ့ၢ်ဂ့ၤ, ပဝဲမုၢ် သရၣ်မုၣ်လၢအဒ့န့ၢ်ပှၤတၢ်မ့ၢ်ဂ့ၤ, ကစၢ်ကဆိၣ်ဂ့ၤဘၣ်က့ၤကိးဒံနီၢ်ဂၤဒဲး တၢ်ထုကဖၣ်လၢအသီၣ်စ့ၢ်ကီးနာ်က့န့ၣ်န့ၣ်, ကမ့ၢ်ဒ်တၢ်လၢအဘၣ်ကစၢ်ယွၤအသးထူဒီးဘၣ်ဆူယွၤအဂီၢ်ထံးမဲာ်ညါ, ဒီးအစိာ်ခီန့ၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤကိးမံၤဒဲးကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဃ့တၢ်ဒီးနၤလီၤ. ပတလၢတပှဲၤဘၣ်, ပအိၣ်ဒီးပတၢ်ဂံၢ်စၢ်လီၤ. ပှၤဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဃာ်ကစၢ်သးမုၢ်စီဆှံလၢပပူၤ, သးကညီၤဘူၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိအသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. မုၢ်ဂီၤဒီးနၣ်ရံၣ်အံၤန့ၣ် ဒ်ပဖံဖံသရၣ်မုၣ်ဃုထၢပာ်ဝဲဒၣ်လံာ်စီဆှံအသိး, သးအိၣ်ဖးဒုးနၢ်ဟူဘၣ် လံာ်စီဆှံခံတီၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 1 ဒီး 2 န့ၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အီၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ်, မ်နသုတသးပ့ၤနီၣ်နီတမံၤတဂ့ၤ. ခံတီၤတတီၤန့ၣ်, ထါစံးထီၣ်ပတြၢၤ 127 အဆၢဖိ 1, ထါစံးထီၣ်ပတြၢၤအယုၢ် 127 အဆၢဖိ 1, ယွၤမ့ၢ်တမၤဟံၣ်ဘၣ်ဒီး, ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝံၤဒီး, ပှၤပၢၤတၢ်တဖၣ်န့ၣ် ဆိးသီဝဲကလီကလီလီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤကိးဒံနီၢ်ဂၤဒဲးန့ၣ်တက့ၢ်. တဂီၤညါအံၤ ပကသးဝံၣ်စံးထီၣ်ပတြၢၤယွၤ ဒ်ထါအသီ 486, ဒ်ပထါသးဝံၣ်နီၣ်ဂံၢ်တုၤဝဲအသိး, 486, မူခိၣ်ကလူးသ့ၣ်အတၢ်တူၢ်လိာ်တၢ်, မူခိၣ်ကလူးသ့ၣ်အတၢ်တူၢ်လိာ်တၢ်, အဝဲဒၣ်လွံၢ်ဆၢလီၤ. ပကစံးထီၣ်ပတြၢၤက့ၤယွၤလၢသးတဖျၢၣ်ဃီကိးဆၢဒၢးန့ၣ်တက့ၢ်. နၣ်ရံၣ်အံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါခီဖျိလၢ ပဖံဖံသရၣ်မုၣ် Stella ဖီန့ၣ်လီၤ. အဃိန့ၣ်ဒီး ပ့ၤလီၤက့ၤတၢ်ဆၢကတီၢ်လၢပဖံဖံအစုပူၤန့ၣ်လီၤ. မ့ၢ်စ့ၢ်ကီး ပမျဲၢ်န့ၢ်ကွ့ တၢ်အိၣ်ဖှိၣ်သရၣ် ပသရၣ်ပိာ်ဝါအမိၢ်စ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢ ပဖံဖံသရၣ်မုၣ်အစုပူၤ လၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ. ဆိန့ၣ် မ်ယွၤဒီးယ့ၣ်ၡူးခရံာ်အတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢယွၤအပှၤဂီၢ်မုၢ်, ပှၤစီဆှံတဖၣ်, ဃုာ်ဒီးပဝဲခရံာ်ဖိဟံၣ်ဒူၣ်ဃီထွဲကိးဒူၣ်ဒဲး, မ်ပကမ့ၢ်ခရံာ်ဖိဟံၣ်ဖိဃီဖိ အနီၢ်အသံး ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်မုာ် အီၣ်ကုၢ်အီပှဲၤ မၤန့ၢ်အီၣ်ကဲန့ၣ် မ့ၢ်တၢ်ဆၢဂ့ၤန့ၣ်လီၤ. စံးဘျုးက့ၤယွၤ ဒီးပသရၣ်ဒိၣ်လၢကွဲမုာ်ယၤ လၢကဟဲဒီးဟ့ၣ်ဂံၢ်ဘါ ဒ်သ့ၣ်နီၣ်လိာ်သကိးပသးလၢကစၢ်ယွၤကလုၢ်ကထါစီဆှံတၢ်မ့ၢ်တၢ်တီတဖၣ်န့ၣ်လီၤ. အဃိသတးဒီးတဂီၤအံၤတၢ်ဂ့ၢ်လၢပကမၤလိသကိးန့ၣ် စံးထီၣ်ပတြၢၤယွၤလၢပဟံၣ်ဘၣ်တၢ်သူၣ်ထီၣ်လၢယွၤ, စံးထီၣ်ပတြၢၤယွၤလၢပဟံၣ်ဘၣ်တၢ်သူၣ်ထီၣ်လၢယွၤ. ယနာ်လၢပဝဲလၢအဆ့ၣ်နီၤလၢမုၢ်အီၣ်ဃံလၤအံၤတဖၣ်န့ၣ် ပမ့ၢ်တ့ၢ်ပဝဲတနီၤ ပမ့ၢ်တ့ၢ်လံ ခရံာ်ဖိဟံၣ်ဖိဃီ, ပမ့ၢ်ခရံာ်ဖိဟံၣ်ဒူၣ်ဃီထွဲကိးဒူၣ်ဒဲး, ဘၣ်မနုၤပဝဲတနီၤ ပမ့ၢ်မိၢ် ပမ့ၢ်ပၢ် ပမ့ၢ်ဖိမုၣ်ဖိခွါသ့ၣ်တဖၣ်အသိးန့ၣ် ယဆၢမုၢ်လၢ်လၢ ပကစံးထီၣ်ပတြၢၤယွၤ လၢပသးဒီဖျၢၣ် ခီဖျိလၢပဟံၣ်န့ၣ်ဘၣ်တၢ်သူၣ်ထီၣ်လၢယွၤန့ၣ်တက့ၢ်. ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 2 အဆၢဖိ 21 န့ၣ် ကစၢ်ယွၤတ့အီၤလၢပိာ်မုၣ်ဒီးဆှၢအီၤဆူပိာ်ခွါအအိၣ်လီၤ. ပသ့ၣ်ညါပဝဲကိးဂၤဒဲးလီၤ. ပဝဲလၢအသူၣ်ထီၣ်တ့ၢ်လံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိန့ၣ် လၢယွၤဒီးပှၤကညီအမဲာ်ညါန့ၣ် ပသ့ၣ်ညါလီၤတံၢ်လံလၢ ပဘၣ်တၢ်သူၣ်ထီၣ်န့ၢ်ပဟံၣ်လၢယွၤန့ၣ်လီၤ. အဃိသတးဒီး ခီဖျိလၢပသ့ၣ်ညါက့ၤ ပတၢ်မ့ၢ်တၢ်အသိးန့ၣ် ပဟံၣ်အခိၣ်သလုးန့ၣ် ကမ့ၢ်ဒၣ်တၢ်ပျံၤယွၤ, ပဟံၣ်အတၢ်ဃံတၢ်လၤန့ၣ် ကမ့ၢ်တၢ်ကဆှဲကဆှီ, ပဟံၣ်အတၢ်ဆိၣ်ဂ့ၤန့ၣ် ကမ့ၢ်တၢ်တူၢ်တံၢ်တူၢ်တမှံၤ, ဒီးပဟံၣ်အတၢ်မုာ်တၢ်ခုၣ်န့ၣ် ကမ့ၢ်တၢ်ဃူတၢ်ဖိး, တဘျီဃီန့ၣ် ပဟံၣ်တၢ်အီၣ်ကုၢ်အီပှဲၤန့ၣ် ကမ့ၢ်တၢ်အဲၣ်တၢ်ကွံတက့ၢ်. ခီဖျိလၢပစံးဘျုးယွၤ လၢပသ့ၣ်ညါပဟံၣ်န့ၣ်ဘၣ်တၢ်သူၣ်ထီၣ်လၢယွၤအဃိန့ၣ် တၢ်တဘီန့ၣ် ပကပာ်လုၢ်ပာ်ပှ့ၤလိာ်ပသး, ပကပာ်လုၢ်ပာ်ပှ့ၤလိာ်ပသး. ပလံာ်စီဆှံအပူၤန့ၣ် ပကထံၣ်ဘၣ် လၢဟံၣ်အိၣ်ဝဲဒၣ်တဒူၣ် လၢအအိၣ်ဝဲဒၣ်လၢ ရၤမၤသဲးစိဖံး, ရၤမၤသဲးစိဖံးဖဲန့ၣ် ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ် နီၢ်ပနံနၤ, စီၤအ့လကၤနၤ, ဒီး နီၢ်ဃၤနၤအဟံၣ်ဖိဃီဖိန့ၣ်လီၤ. ပကထံၣ်ဘၣ်လၢဒ်အဝဲသ့ၣ်တဖၣ်မ့ၢ် ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်အသိးန့ၣ် မ့ၢ်ပှၤလၢအပျံၤယွၤအဲၣ်ယွၤ မုၢ်လၢ်တၢ်လၢယွၤ, ဒီးမၤလၤကပီၤယွၤအသိးန့ၣ် တနံၣ်တဘျီတနံၣ်တဘျီန့ၣ် အဝဲသ့ၣ်တဖၣ်လဲၤဆူ တၢ်လုၢ်ဟံၣ်လၢအအိၣ်လၢၡံလိၤ, အဝဲသ့ၣ်တလဲၤဝဲ ခီပညီန့ၣ် ပဝဲဒၣ်ရိုးရိုးသားသားဘၣ် လၢတၢ်အဲၣ် လၢသးဒီဖျၢၣ်, ခီပညီန့ၣ် အိၣ်ဒီးတၢ်ကတဲာ်ကတီၤလၢပှဲၤလီၤ. ပကထံၣ်ဘၣ်လၢ စီၤအ့လကၤနၤနီၤ, စီၤအ့လကၤနၤဒ်အမ့ၢ်ပၢ်တဂၤအသိးန့ၣ် ကတဲာ်ကတီၤတၢ်လၢလၢပှဲၤပှဲၤ, ဒ်အမါအိၣ်ခံဂၤအသိးန့ၣ် မါအဒိၣ်ဒီးဖိတဖၣ်အဂီၢ်န့ၣ် ကတဲာ်ကတီၤလၢတၢ်အဂီၢ်တဖၣ် ခီပညီကမ့ၢ်တၢ်လုၢ်အီၤနီၤ, ဒ်သိးအမါအဆံးလၢအမ့ၢ်နီၢ်ဃၤနၤအဂီၢ်စ့ၢ်ကီးန့ၣ် ပကတဲလၢ special တၢ်ဂ့ၤန့ၣ်မ့ၢ်နီၤ, လံာ်စီဆှံပာ်ဖျါန့ၢ်ပှၤ တၢ်ဟ့ၣ်လီၤဆီ, တၢ်ဟ့ၣ်လီၤဆီလၢအဝဲအဂီၢ်, ဒီးပထံၣ်ဘၣ်လၢတုၤမ့ၢ်အဝဲသ့ၣ်တဖၣ်လဲၤတုၤတၢ်လုၢ်လီၢ်န့ၣ် လံာ်စီဆှံပာ်ဖျါန့ၢ်ပှၤလၢနီၢ်ဃၤနၤလီၤဆီဒၣ်တၢ်, အဝဲန့ၣ် ခီမ့ၢ်အခီပညီလၢဖိတအိၣ်အဃိန့ၣ် အဝဲဃ့တၢ်လၢကစၢ်ယွၤ တမ့ၢ်ဃ့တၢ်ဒီးပဝဲ မုၢ်ဆ့ၣ်မုၢ်ဂီၤဘၣ်နီၤ, ခီမ့ၢ်လၢတၢ်သူၣ်ကၢ်သး တၢ်မဲာ်ထံမဲာ်နိ တၢ်နာ်နီၢ်နီၢ်အပူၤန့ၣ်, ဖဲန့ၣ်ပာ်ဖျါန့ၢ်ပှၤလၢဃ့တၢ်လၢယွၤ, တုၤဒၣ်လဲာ်လၢဝံဒၣ်လဲာ် ဆိကမိၣ်လၢအီမူၤအသး, အီမူၤအသး ဖဲန့ၣ်န့ၣ် ပကထံၣ်လၢဝါ လၢအမ့ၢ်စီၤအ့လးကၤနၤ မ့ၢ်ပာ်လုၢ်ဒိၣ်ပှ့ၤဒိၣ် ဝါလုၢ်ဒိၣ်ပှ့ၤတဂၤဒီး အဝဲပာ်လုၢ်ပာ်ပှ့ၤအမါဘၣ်နီၤ. ဖဲန့ၣ်န့ၣ် အဝဲတဲအမါဒ်လဲၣ်န့ၣ်နီၤ, ဒီးအဝၤစီၤအ့လးကၤနၤစံးဘၣ်အီၤ, နီၢ်ဃၤနၤဧၢ, နမဲာ်ထံလီၤဘၣ်မနုၤလဲၣ်. နတအီၣ်တၢ်ဘၣ်, နတအီၣ်ဘၣ်တၢ်ဘၣ်န့ၣ် ဘၣ်မနုၤလဲၣ်. နသးကိၢ်ထီၣ်ဘၣ်မနုၤလဲၣ်. ယဂ့ၤန့ၢ်ဖိခွါဆံဆဲၣ်ဂၤလၢနဂီၢ်တမ့ၢ်ဘၣ်ဧါ. တဘျီဘျီန့ၣ် ပၢ်တနီၤန့ၣ် မါအိၣ်တဆူၣ်ဧါ, မါအဟုးသးပှၢ်, မါလိၣ်တၢ်မနုၤလဲၣ် တပာ်သူၣ်ပာ်သးဘၣ်နီၤ. ခဲအံၤန့ၣ် ပထံၣ်ဘၣ်လၢ စီၤအ့လးကၤနၤမ့ၢ်ပှၤလၢအပာ်လုၢ်ပာ်ပှ့ၤအမါနီၤ. ခီပညီန့ၣ် ကွၢ်အမါ လီၤတံၢ်လီၤဆဲး, လီၤတံၢ်လီၤဆဲး, ဒီးဒ်မ့ၢ်ခရံာ်ဖိဟံၣ်ဖိဃီဖိတဒူၣ်အသိးန့ၣ် ဒ်ဝၤတဂၤပာ်လုၢ်ပာ်ပှ့ၤအမါအသိးန့ၣ် အမါစ့ၢ်ကီးမ့ၢ်ပှၤတဂၤလၢအပာ်လုၢ်ပာ်ပှ့ၤအဝၤစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်ဖဲ 1 ၡမူၤအ့လး အဆၢဒိၣ် 22 ဖဲန့ၣ်န့ၣ် ပကထံၣ်ဘၣ်ဒ်လဲၣ်. တချုးတုၤလၢဖဲန့ၣ်ဘၣ်န့ၣ် တုၤမ့ၢ်နီၢ်ဃၤနၤဘါထုကဖၣ်တၢ်ဒီး ပထံၣ်လၢဝံဆိၣ်ဂ့ၤအီၤနီၤ, ဝံဆိၣ်ဂ့ၤအီၤ, စီၤအ့လံယၤစံးဆၢတၢ်ဒီးစံးဒၣ် လဲၤတၢ်မုာ်မုာ်တက့ၢ်. ဒီးမ်အံၣ်စရ့လးအကစၢ်ဟ့ၣ်လီၤနၤလၢ တၢ်လၢ နဟ့ၣ်လီၤနၤလၢတၢ်ဃ့လၢနဃ့တၢ်လၢအီၤတက့ၢ်. ခီပညီန့ၣ်လၢတၢ်နာ်နီၢ်နီၢ်န့ၣ် ဖဲန့ၣ်ပသ့ၣ်ညါလၢဒိးန့ၢ်ဘၣ်တၢ်တဘျီဃီနီၤ, အဝဲအသူၣ်ခုသးခုဘျီဒ်န့ၣ် လၢဂီၤန့ၣ် အဝဲသ့ၣ်တဖၣ်က့ၤဝဲ, လၢခံန့ၣ် အဝဲဒၢထီၣ်ဝဲအသိးန့ၣ် တနံၤတဘျီ တနံၤတဘျီဒ်အဝဲသ့ၣ်မ့ၢ်ပှၤလၢသ့ၣ်ညါယွၤမၤလၤကပီၤယွၤလၢ တၢ်လုၢ်ထီၣ်ပာ်စီဆှံက့ၤတၢ်အဂီၢ်န့ၣ် စီၤအ့လးကၤနၤ ကတဲာ်ကတီၤစ့ၢ်ကီးတၢ်လၢကလဲၤလုၢ်တၢ်လီၤ. ဖဲန့ၣ်န့ၣ် 22 န့ၣ် ဖဲန့ၣ်နီၢ်ဃၤနၤန့ၣ်တဲဝဲဒ်လဲၣ် တလဲၤထီၣ်ဘၣ်ဝဲဘၣ်. အဂ့ၢ်ဒ်အံၤ, စံးဘၣ်အဝၤနီၤ, ဖိသၣ်တချုးဖှီၣ်ဒံးအမိၢ်နုာ်ဘၣ်ဒီး ယတလဲၤထီၣ်ဘၣ်. ယကလဲၤစိာ်အီၤဒ်သိးအကအိၣ်ဖျါလၢယွၤအမဲာ်ညါ, ဒီးအိၣ်ဖဲန့ၣ်လီၤထူလီၤယိာ်လီၤ. ဖဲန့ၣ်န့ၣ် ပသ့ၣ်ညါနီၤ ဟံၣ်ဖိဃီဖိတနီၤနီၤန့ၣ် တၢ်တၢၣ်ပီၣ်တၢၣ်ပီတအိၣ်ဘၣ်. ဖဲအံၤန့ၣ် ဒ်အမ့ၢ် ဟံၣ်ဖိဃီဖိဒူၣ်ဖိထၢဖိဒိၣ်လၢပာ်လုၢ်ပာ်ပှ့ၤလိာ်အသးအသိးန့ၣ် မ့ၢ်ကအမါ အဝၤန့ၣ် မၤမုာ် တဲမုာ် သ့ၣ်ညါမါအတၢ်ကီတၢ်ခဲဒီး မၤမုာ်အီၤအသိးန့ၣ် ခဲအံၤစ့ၢ်ကီးန့ၣ် တုၤမ့ၢ်အကတီၢ်ဘၣ်လၢကလဲၤန့ၣ် ပထံၣ်လၢမါစ့ၢ်ကီးန့ၣ်နီၤ တဲဖျါထီၣ်ဝဲဒၣ်အတၢ်အိၣ်သးမ့ၢ်နီၤ. ခဲအံၤန့ၣ် အဝဲတလဲၤဒံးဘၣ်, အဖိမုၣ်ဖှီၣ်အနုာ်မး ကလဲၤဝဲ. ဒီးဖဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢအဝၤတဲကဒါက့ၤအီၤဒ်လဲၣ်နီၤ ဒီးအဝၤစီၤအ့လးကၤနၤစံးဘၣ်အီၤ, မၤတၢ်လၢအဂ့ၤလၢနမဲာ်တက့ၢ်. အိၣ်တုၤနထုးဖှီၣ်အီၤလၢနုာ်တက့ၢ်. မ်ထဲယွၤကမၤဂၢၢ်မၤကျၢၤအကလုၢ်န့ၣ်တက့ၢ်. ခီဖျိန့ၣ်မ့ၢ်ပှၤလၢအနာ်ယွၤအဲၣ်ယွၤလီၤတံၢ်စ့ၢ်ကီးန့ၣ် ဖဲန့ၣ် စီၤအ့လးကၤနၤစ့ၢ်ကီးတကတိၤကြီတၢ်ဘၣ်. တဘျီန့ၣ် ပဟံၣ်ဖိဃီဖိန့ၣ် ပကလဲၤခီဖျိဘၣ်နီၤ မါမ့ၢ်တဲဒ်အံၤန့ၣ် ဝၤတဲတမျိုး, ဘၣ်ဆၣ်ခဲအံၤန့ၣ် follow နၢ်ပၢၢ်လိာ်သး, ခီဖျိန့ၣ် မ့ၢ်စ့ၢ်ကီးပှၤပာ်လုၢ်ပာ်ပှ့ၤလိာ်အသးအသိးန့ၣ် တုၤမ့ၢ်အမါတဲဒ်မ့ၢ်န့ၣ် အဝဲစ့ၢ်ကီး ပထံၣ်ဘၣ်စီၤအ့လးကၤနၤန့ၣ် တကတိၤတၢ်ကြီကြီဘၣ်. မ့မ့ၢ်တခီန့ၣ် ဒ်အမါကတဲာ်ကတီၤဘၣ်တ့ၢ်လံအသးအသိးန့ၣ် အဝဲတဲမၤတၢ်လၢအဂ့ၤလၢနမဲာ်တက့ၢ်. အိၣ်တုၤနထုးဖှီၣ်အီၤလၢနုာ်တက့ၢ်. မ်ထဲလၢယွၤကမၤဂၢၢ်မၤကျၢၤ, ခီဖျိန့ၣ် အၢၣ်လီၤယွၤ ပာ်ဒိၣ်ယွၤ, ပာ်ဒိၣ်ယွၤ ဖဲန့ၣ်ပသ့ၣ်ညါလၢ မ့ၢ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိလၢ ပာ်လုၢ်ပာ်ပှ့ၤလိာ်အသးန့ၣ်လီၤ. ဒီးတုၤမ့ၢ် ဖိသၣ်ဖှီၣ်နုာ်န့ၣ် ပကထံၣ်ဘၣ်စ့ၢ်ကီးဒ်အဝဲသ့ၣ်တဖၣ်အတၢ်အၢၣ်လီၤအိၣ်အသိးန့ၣ် ပကထံၣ်ဘၣ်လၢ စိာ်ထီၣ်ဝဲဒီးအီၤအိၣ်ဒီးဂီၤဖံဖးသၢဒု, ကိးကမုၢ်တအ့ဖး, ဒီးစပံးထံအထၢၣ်တၢ်ဖံးတဖျၢၣ်, ဒီးဟဲစိာ်ဝဲဆူယွၤအအိၣ်လၢၡံလိၣ်အပူၤ, ဒီးဖိသၣ်န့ၣ်အသးစၢ်လီၤ. ဒီးမၤသံဂီၤဖံဖးတဒု, ဒီးဟဲစိာ်ဖိသၣ်ဆူစီၤအ့လံအအိၣ်လီၤ. ဒ်အဆိၣ်တၢ်အသိးနီၤ, ဟံၣ်ဖိဃီဖိဒူၣ်ဖိထၢဖိဒိၣ်န့ၣ် မ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးန့ၣ်, မ့ၢ်ပှၤလၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ တီဒီးအတၢ်အၢၣ်လီၤ. တဘျီပထံၣ်ဘၣ်ဒူၣ်ဖိထၢဖိတနီၤနီၤ, အိ ယဖိခွါ ယဖိမုၣ် ပှၤအဝဲၢ်ကိးန့ၣ် တၢ်ကလုၢ်ထီၣ်ဘၣ်ဆၣ် လီၢ်ခံန့ၣ်ပထံၣ်ဘၣ်လၢတနီၤန့ၣ် တတီဒီးအတၢ်အၢၣ်လီၤအိၣ်စ့ၢ်ကီးဝဲန့ၣ်လီၤ. အဃိသတးဒီးလၢဂီၤနၣ်ရံၣ်ခဲအံၤန့ၣ် တၢတဘီန့ၣ် ခီဖျိလၢပသ့ၣ်ညါလံလၢပဟံးန့ၢ်ဘၣ်တၢ်သူၣ်ထီၣ်လၢယွၤအဃိန့ၣ် ပကစံးထီၣ်ပတြၢၤလၢပသးဒီဖျၢၣ်, ဒီးခဲအံၤန့ၣ် ပကအိၣ်ဒီးတၢ်ပာ်လုၢ်ပာ်ပှ့ၤလိာ်ပသးန့ၣ်တက့ၢ်. ခံဘီတဘီန့ၣ် ပကဒိကနၣ်လိာ်ပသကိးပသး, ပကဒိကနၣ်လိာ်ပသကိးပသး. ယနာ်သပှၢ်ကတၢၢ်လၢ ပဝဲလၢမုၢ်ဂီၤနၣ်ရံၣ်, မုၢ်ဂီၤဃံလၤအံၤ ပဝဲလၢနၢ်ဘူၣ်ထီၣ်ဘါထီၣ်လၢကတီၢ်ဒီးနၣ်ရံၣ်ကိးဂၤဒဲးန့ၣ် ကအိၣ်စ့ၢ်ကီးဒီးတၢ်ဒိကနၣ်လိာ်သး လၢလၢပှဲၤပှဲၤန့ၣ်မ့ၢ်တၢ်နာ်လီၤ. ယအဲၣ်ဒိးဟ့ၣ်အဒိနီၤ, ယၤန့ၣ်တချုးလၢယထီၣ်ပှၢ် ခါန့ၣ် ယပာ်လီၤယသး, ယ target, ယမ့ၢ်ဃုထၢယသးသမူတံၤသကိးဒ်န့ၣ် ပှၤသုးခိၣ်န့ၣ် ယတဃုထၢဘၣ်. ခံဘီတဘီန့ၣ် ယဟံၣ်ဒံးကဘၣ်မ့ၢ်ဟံၣ်မုၢ်ဃီပၢၤ, ခီမ့ၢ်န့ၣ် ကအိၣ်ဒီးဂီၤဟါတၢ်ဘါ လ့တၢ်တိာ်, ဘၣ်ဆၣ်အီၤန့ၣ် စးကျဲၤတၢ်နၢ်တပၢၢ်ဘၣ်. ယဖိအပၢ်န့ၣ် အဝဲတမ့ၢ်ပှၤလၢ လီၤစၢၤလီၤသွဲၣ်လၢပှၤခရံာ်ဖိဘၣ်. ဘၣ်ဆၣ်တၢ်ဆိၣ်ဂ့ၤတမံၤ လၢအဝဲန့ၣ်ဒိၣ်ထီၣ်ဘၣ်လၢမနုၤလဲၣ် လၢ mission ကၠိမ့ၢ်နီၤ, ညၣ်ပီၢ်ကိးန့ၣ်လၢညါခီန့ၣ် ပသရၣ်ဒိၣ် တၢ်သးခုကစီၣ်အသရၣ် လၢအမ့ၢ်ဒၣ်ဖုစၣ်ဆံး အဝဲသိၣ်လိတၢ်ဖဲန့ၣ်, ဒီးအဝဲထီၣ်ဘၣ်ကၠိဖဲန့ၣ်, ဒီးအဝဲတဲပျးဖုဂၤမ့ၢ်နီၤ, ခီပညီန့ၣ် သရၣ်န့ၣ် အဝဲစည်းကမ်းဂ့ၤ, ရဲၣ်လီၤကျဲၤလီၤထီဘိလီၤ, မတၤဘၣ်တဲတၢ်တဲ မတၤဘၣ်ရူးဒံးစီဆှံန့ၣ် ရဲၣ်လီၤဝဲဂ့ၤဘၣ်. ခီပညီန့ၣ် အဝဲလၢဖိသၣ်ဒၣ်လဲာ် ခီပညီန့ၣ် မ့ၢ်တဒိၣ်ထီၣ်ဘၣ်လၢခရံာ်ဖိဟံၣ်ဖိဃီဖိဒၣ်လဲာ်နီၤ, ခီပညီန့ၣ်ဖဲန့ၣ်တၢ်ချံနီၤ, ဒီးယအဲၣ်ဒိးမ့ၢ်ကပတဲန့ၣ် ကအိၣ်ဒီးတၢ်ဒိကနၣ်လိာ်သးအဂီၢ်န့ၣ်နီၤ, ပထီၣ်ပှၢ်ဘျီန့ၣ် အဆိကတၢၢ်န့ၣ် ဟါ ပကဘါသကိးယၤဘၣ်နီၤ, ယမါဝဲဆှၢတၢ်ဘါ, ဒီးတၢ်တဘျီဘျီဘျါတအိၣ်ဟုဘၣ်မ့ၢ်နီၤ ခီပညီန့ၣ် ကသးဝံၣ်တၢ်မနုၤလဲၣ်, ကဖးလံာ်စီဆှံမနုၤလဲၣ်န့ၣ် တဘျီဃီန့ၣ် အီၣ်တီၢ်သ့လံာ်စီဆှံလီၤ, အီၣ်တီၢ်တီၢ်. ဖဲန့ၣ်န့ၣ် ခီပညီန့ၣ် အိၣ်ဒီးတၢ်ဒိကနၣ်လိာ်သးန့ၣ် ယအဲၣ်ဒိးတဲ, ယမိၢ်, ခီပညီဖဲန့ၣ်အခါန့ၣ် ပဟံၣ်န့ၣ်ပူၤဒၣ်သၢဂၤလီၤဘၣ်နီၤ, ယမိၢ်န့ၣ် ကၠိစါခီၣ်, သးပှၢ်ခီၣ် ဒီးဖဲန့ၣ်န့ၣ် အဝဲစ့ၢ်ကီးန့ၣ် ဒ်ယမၢအီၤအသိးန့ၣ် ကျဲးစၢးဝဲ, ဒီးဒ်န့ၣ်အသိးန့ၣ်နီၤ, ပအိၣ်သကိးဒီးဟံၣ်ဖိဃီဖိတၢ်ဘါ, ဒီးအဝဲဒ်န့ၣ် ပှၤထူစံာ်ဖိအသိးန့ၣ်, ဟါခီ နကဘါယွၤနဘၣ်ခီၣ်, ဂီၤခီနကဘါယွၤ ဘၣ်ခီၣ်လိာ်သး, တဘျီဃီန့ၣ် တသ့ဖဲအသးန့ၣ် အဝဲဒိကနၣ်ယၤ, ဒိကနၣ်ယၤ, ဒီးယဲယကျဲးစၢးနၢ်ပၢၢ်အီၤစ့ၢ်ကီးဘၣ်နီၤ, ဒီးတဘျီန့ၣ် ပမ့ၢ်ဘၣ်ကွၢ်န့ၣ် တုၤမ့ၢ်ယဖိအိၣ်ဘျီန့ၣ် ပဖဲအံၤဒ်ပှၤတနီၤကသ့ၣ်ညါနီၤ, ခီပညီန့ၣ် ဒ်ယမ့ၢ်တၢ်ဘၣ်ထွဲလၢပိာ်မုၣ်ကရၢဘၣ်နီၤ, ဘၣ်လဲၤဘၣ်က့ၤခါန့ၣ် ခီပညီမ့ၢ်ဟါန့ၣ် အဝဲဘၣ်ကွၢ်စ့ၢ်ကီးအဖိဘၣ်နီၤ, မ့တမ့ၢ်လၢ ပကတဲလဲၣ် တၢ်ဒိကနၣ်လိာ်သး မ့ၢ်တအိၣ်န့ၣ် တသ့ဘၣ်မ့ၢ်နီၤ, ဒီးတဘျီန့ၣ်သ့ၣ်နီၣ် ယဘၣ်လဲၤထီၣ်တၢ်မၤလိလၢအဝဲတကူၣ်, ဖဲန့ၣ်အခါန့ၣ် ကနၣ်န့ၣ် အိၣ်ဒီးဖိမုၣ်ခံဂၤ, အဝဲန့ၣ် ကွၢ်တ့ၢ်အဖိ, ဒီးယဟဲက့ၤဘျီန့ၣ် ခီပညီန့ၣ် ဖိသၣ်ဆံးဘၣ်နီၤ, ဖိသၣ်ဆံး လၢယဟဲက့ၤ အခါဒၣ်လဲာ်န့ၣ် ခီပညီန့ၣ် ဖိမုၣ်ဒိၣ်န့ၣ် မၤသးလၢတသ့ၣ်ညါ မၤလီၤယၤတဘၣ်ဘၣ်. ဘၣ်ဆၣ်တၢ်လၢယအဲၣ်ဒိးတဲန့ၣ်နီၤ အိၣ်ဒီးတၢ်ဒိကနၣ်လိာ်သး ဖဲယမ့ၢ်ဘၣ်လဲၤတၢ် ဘၣ်က့ၤတၢ်မၤတၢ်လၢတၢ်သးခုကစီၣ်န့ၣ် အဝဲပျဲယၤ ဒီးတကးဘၣ် ဒ်အဝဲတဲအသိးစ့ၢ်ကီး ယကျဲးစၢးဒိကနၣ်အီၤ, အဒိၣ်ကတၢၢ်ဖဲယကွၢ်လၢအန့ၣ်အပနီၤ ယအပူၤကွံာ်န့ၣ်အဝဲလီၤနီၤ, ယဟဲက့ၤလီၤလၢ ဘဲကျိးဝံၤ ယအိၣ်ဒီးယသဝီ တနွံန့ၣ်မၤသးလၢပဟံၣ်ဖိဃီဖိန့ၣ် ဘၣ်ဟံးန့ၢ်မူဒါ လၢဘၣ်ဆှၢတၢ်ဘၣ်လၢမုၢ်နံၤဖိဟါ ဒီးနွံ တကးဘၣ်လၢဂီၤန့ၣ် ပကဘၣ်ဆှၢတၢ်ဘၣ်မ့ၢ်နီၤ. ဖဲန့ၣ်န့ၣ် ယတဲအီၤ ယၤယကပလီၢ်ဆ့ၣ်နီၤ လၢနဘၣ်ဆှၢတၢ်ဘါဟ့ၣ်တၢ်ကစီၣ်, ဒီးယဖိခွါန့ၣ်ကဘၣ်အိးထီၣ်တၢ် ခီပညီတၢ်ထုကဖၣ် ဒီး တအၢၣ်လီၤယၤ တတဲဝဲဘၣ် ဘၣ်ဆၣ်န့ၣ် မၤဝဲ ဒီးလၢအဝဲန့ၣ်န့ၣ် ဂီၤခီကတီၢ်ဒဲး ဖဲန့ၣ်န့ၣ် ပကတဲလဲၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ် လၢတၢ်န့ၣ်အဃိန့ၣ် အဝဲ တချုးလၢ ဟ့ၣ်တၢ်ကစီၣ်န့ၣ် တဲဝဲလဲၣ်, သးသးဒိၣ်သ့ယၤ သးသးက့ၣ်သ့ယၤ, အဝဲတဲဒၣ် ခီပညီန့ၣ် သးအိၣ်တဆူၣ်ဘၣ်အဃိန့ၣ် ယမၢသး, သးသးက့ၣ်သ့ယၤလီၤ. ဘၣ်ဆၣ်န့ၣ် ဟ့ၣ်တၢ်ကစီၣ်ဂ့ၤဂ့ၤလီၤ. လၢခံသကိးန့ၣ် သးက့ၣ်သ့ယၤ ဒ်ဝဲဒၣ်နီၤ. အဝဲန့ၣ်ဒိကနၣ်ယၤ, ဒီးပကထံၣ်, ပကထံၣ်ဘၣ်ကဒီး ဖဲန့ၣ် တလါ, တနွံခံနွံသၢနွံဝံၤအလီၢ်ခံန့ၣ် ပလဲၤတၢ်ဆါဟံၣ်, ပလဲၤတၢ်ဆါဟံၣ်ဒီး ဟါခီခီန့ၣ် ပဘါယွၤဘၣ်နီၤ, ပရူးဒံးစီဆှံ, ပရူးဒံးစီဆှံ, တဂၤတဆၢ တဂၤတဆၢန့ၣ်စၢ်န့ၣ် ဖဲန့ၣ်စ့ၢ်ကီးန့ၣ် အဝဲရူးစ့ၢ်ကီး, ကိးဘျီဒဲးန့ၣ်ရူးလီၤန့ၣ်, လၢဖဲန့ၣ်မၤတကဲန့ၣ်က့ၤရူးဝဲ, ခီပညီဒီးတဲဒိကနၣ်ယၤ, ဒီးယတဲယဖိရၢန့ၣ်က့ၤန့ၣ်ဒိကနၣ် ယတဲန့ၣ် ပဟံၣ်ဖိဃီဖိန့ၣ် ပကဃုဟံၣ်, ပကဃုထၢ တနံၣ်အမီထိၣ်နီၤ, တနံၣ်အမီထိၣ်အသိးန့ၣ် ယသ့ၣ်ညါလၢ စးထီၣ်ပတမၤတၢ်ရ့ၣ်လီၤန့ၣ် ယဖိခွါ ယမါဘၣ်နီၤ, အဒိၣ်ကတၢၢ်အဝဲဃုထၢဝဲဒၣ် ထါစံးထီၣ်ပတြၢၤ 90:12 ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ, လၢအဝဲဒၣ်ကဟ့ၣ်ဂံၢ်ဘါပှၤ, ဒီးလီၢ်ခံတနံၣ်အံၤန့ၣ် ယမါလၢအမ့ၢ်သရၣ်ဝါဝါန့ၣ် ဟ့ၣ်ဝဲဒၣ် ဧ့ၤဘြံၤ 12 အဆၢဖိ 1, မၤသးဒ်န့ၣ်ဒီးပှၤအံၤသးဂီၤမုၢ် ပှဲၤန့ၣ်ဝးတရံးပှၤသတးဒီး မ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်မ့ၢ်တၢ်ဃၢ တမံၤလၢ်လၢ်, ဒီးတၢ်ဒဲးဘးလၢပမၤညီ ဒီးတၢ်ဃ့ၢ်သတြီၤလၢပမဲာ်ညါန့ၣ် မ်ပဃ့ၢ်လၢတၢ်သးစူၤ, အဝဲ ယမၤခံဂၤတဂၤနီၤ, ဒီးအန့ၣ် သၢဂၤတဂၤလၢအမ့ၢ်ဒဲးမုၣ်စီစီလ့န့ၣ် အဝဲဃုထၢဒၣ် ယၤကိာ်အဆၢဒိၣ် 1 အဆၢဖိ 34, အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်နာ်အိၣ်ဒီးတၢ်မၤလၢပှဲၤ, ဒ်သိးသုကလၢထီၣ်ပှဲၤထီၣ်အိၣ်ဒီးတၢ်ခဲလၢာ်ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. ဒီးလီၢ်ခံတနံၣ်အံၤန့ၣ် ယဖိမုၣ်မုၢ်လၢ်ဖီ, ယဖိမုၣ်ခံဂၤတဂၤ, အဝဲဃုထၢဝဲဒၣ် ထါစံးထီၣ်ပတြၢၤ 72 အဆၢဖိ 8 န့ၣ်နီၤ, သန့ၤသုသးလၢအကိးကတီၢ်ဒဲး ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်. ယွၤမ့ၢ်တၢ်ပူၤဖျဲးအလီၢ်လၢပဂီၢ်လီၤ. ဒီးတနံၣ် 22 အံၤနီၤ, 22 အံၤန့ၣ် ယဖိခွါအဒိၣ် ဃုထၢဒၣ် ဝံယၡါယၤ 43 အဆၢဖိ 9 န့ၣ်တဲလဲၣ်, တုၤနခီဂာ်ထံန့ၣ်ဒီးယကအိၣ်ဒီးနၤ, တုၤနခီဂာ်ထံမိၢ်ပှၢ်ဒီးတလဲၤ, တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, တုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်, တုၤနခီတူၢ်မ့ၣ်အူဒီးမ့ၣ်အူတအိၣ်ဘၣ်နၤဘၣ်, ဒီးမ့ၢ်လးတကိးဃံးကိးဃၢၤဘၣ်နၤဘၣ်. ဒီး 23 အံၤန့ၣ် ယဖိခွါအသး အဝဲဃုထၢဒၣ် 1 ကရံၣ်သူး 14:4 န့ၣ် တဲဝဲဒ်လဲၣ်နီၤ, အဂ့ၢ်ဒ်အံၤ, ယမ့ၢ်ဘါထုကဖၣ်လၢတၢ်အပျ့ၤ, ဒီးယသးဘါထုကဖၣ်တၢ်ဘၣ်ဆၣ်ဒီး ယသးလၢအသ့ၣ်ညါနၢ်ပၢၢ်တၢ်န့ၣ် အတၤသၣ်တအိၣ်ဘၣ်. ခီပညီန့ၣ် ကဲထီၣ်တၢ်ဂံၢ်တၢ်ဘါလၢယဟံၣ်ဖိဃီဖိအဂီၢ်, ဒီးလီၤဆီဒၣ်တၢ်လၢယဂီၢ် ဒီးယဖိမုၣ်ဖိအဂီၢ်န့ၣ်လီၤ. အဃိသတးဒီးတၢ်လၢယအဲၣ်ဒိးတဲန့ၣ် ဒ်ပမ့ၢ်က့ၤလံခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဒူၣ်အသိးန့ၣ်, ပကမ့ၢ်နီၢ်နီၢ်ခရံာ်ဖိဟံၣ်ဖိဃီဖိအနီၢ်သံး, ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်န့ၣ်, ဆိကတၢၢ်န့ၣ် ပသ့စံးဘျုးကစၢ်ယွၤလၢကစၢ်ယွၤ မ့ၢ်ကစၢ်လၢ သူၣ်ထီၣ်န့ၢ်ပဟံၣ်, တကးဘၣ်န့ၣ် ပကပာ်လုၢ်ပာ်ပှ့ၤလိာ်သကိးပသး သကိးသကိးတဂၤဘၣ်တဂၤ, ဒီးအဒိၣ်ကတၢၢ်န့ၣ် ပကမ့ၢ်စ့ၢ်ကီးပှၤသ့ၣ်တဖၣ်လၢဒိကနၣ်လိာ်သကိးပသးလီၤ. ပမ့ၢ် လူၤထွဲပိာ်ထွဲမၤထွဲ တၢ်ဂ့ၢ်သ့ၣ်တဖၣ်အံၤဒီး ယနာ်လၢ ပဟံၣ်န့ၣ် အဒိၣ်ဒီးအါ ကမ့ၢ်ဟံၣ်မုၣ်ဃီပၢၤသပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. ဒ်လံာ်သးဝံၣ်လၢပသးဝံၣ်န့ၣ်ဒၣ်, ဖဲတၢ်အံၤအိၣ်လၢဟံၣ်ပူၤန့ၣ် တၢ်ခဲလၢာ်ဃံလၤအသိးန့ၣ် ယဆၢဂ့ၤဆၢဝါက့ၤ ဟံၣ်ဖိဃီဖိကိးဒူၣ်ဒဲး, ပကမ့ၢ်နီၢ်နီၢ် ဟံၣ်လၢဘၣ်ဆိၣ်ဂ့ၤန့ၣ် မ့ၢ်တၢ်ဆိၣ်ဂ့ၤလၢခံကတၢၢ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပဖံဖံသရၣ်မုၣ်ဒိၣ်မး လၢအဂီၢ်ဒီးဆၢကတီၢ်နၣ်ရံၣ်အံၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါလၢလၢပှဲၤပှဲၤ, ဒီးပဆၢဂ့ၤဆၢဝါဘၣ်ဖံဖံ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢခရံာ်ဘီမုၢ်တၢ်သးခုကစီၣ်ပူၤစ့ၢ်ကီး, ကစၢ်ယွၤကသူၣ်လၢ်ဒံးအီၤ တုၤတၢ်လၢတၢ်ပှဲၤန့ၣ် မ့ၢ်ပတၢ်ဆၢဂ့ၤစ့ၢ်ကီးန့ၣ်လီၤ. ပစံးဘျုးက့ၤ ကစၢ်ယွၤအဘျုးဖှိၣ်ဒိၣ်နီၢ်မး, ဒ်ပဃ့တ့ၢ်လံကစၢ်အသိးဒီး ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ခဲလၢာ်ခဲဆ့လဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါအဃိဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်နီၢ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်လုၢ်လီၢ်စီဆှံကဒုဖီလာ်အံၤမ့ၢ်ဂ့ၤ, လၢကလံၤကျါကိးဒံနီၢ်ဂၤဒဲးလၢတၢ်ပာ်သးတဖျၢၣ်ဃီ လၢယွၤအဂီၢ်ထံးမဲာ်ညါအံၤ, လၢတၢ်ဆၢရ့ဒီးယွၤအံၤန့ၣ်, ကစၢ်ယွၤအတၢ်ဆိၣ်ဂ့ၤဘျုးထူဖှိၣ်တီၢ်အံၤ ကလီၤဘၣ်လၢ ပဝဲကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤထုကဖၣ်စံးဘျုးစ့ၢ်ကီးန့ၣ်လီၤ. စံးဘျုးဘၣ်က့ၤ ပပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမူမ့ၢ်ဂ့ၤ, ဒီးပသရၣ်မုၣ်လၢဒိးန့ၢ်ပှၤတၢ်, ဒီးပသရၣ်မုၣ်လၢဖီၣ်န့ၢ်ပှၤစဲး, ပစံးဘျုးဘၣ်က့ၤ အဝဲသ့ၣ် လၢကစၢ်ယွၤတၢ်ဖံးတၢ်မၤပူၤ, ဒ်တၢ်လၢလီၤဘၣ်ဝဲဒၣ်အသိး မၤဝဲအဂ့ၤကတၢၢ် ဟ့ၣ်ထီၣ်ဝဲအဂ့ၤကတၢၢ်အသိး, ကစၢ်ယွၤကဆိၣ်ဂ့ၤဘၣ်က့ၤ လၢအဝဲသ့ၣ်ကိးဒံနီၢ်ဂၤဒဲးလၢတၢ်အိၣ်မူ ဒ်တၢ်တိာ်တၢ်မုၢ်လၢ်အိၣ်ဝဲဒၣ်အသိး, ကစၢ်ယွၤကမၤလၢမၤပှဲၤန့ၣ်န့ၣ် မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးပစံးဘျုးဆိပာ်စ့ၢ်ကီး ပသးစၢ်တၢ်အိၣ်ဖှိၣ်သရၣ် သရၣ်ဟ့ လၢတၢ်ထုကဖၣ်လၢပှဲၤတဘျီညါအံၤန့ၣ် အဝဲကဘါထုကဖၣ်န့ၢ်ဝဲဒၣ်စ့ၢ်ကီးန့ၣ်လီၤ. ဒီးပစံးဘျုးဆိပာ်စ့ၢ်ကီး ပသရၣ်ဒိၣ် လၢအဝဲနီၢ်ကစၢ်ဒၣ်ဝဲ လၢပဘါထုကဖၣ်တၢ် သးဝံၣ်ပျၢ်တၢ်မ့ၢ်ဝံၤန့ၣ် ကဆိၣ်ဂ့ၤပျၢ်န့ၢ်ပှၤတၢ်စ့ၢ်ကီးန့ၣ်လီၤ. လၢတၢ်ထုကဖၣ်အဂီၢ် ပကသ့ၣ်နီၣ်ဘါထုကဖၣ်ဝဲဒၣ် ပှၤလၢ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤမုၢ်ညါမ့ၢ်ဂ့ၤ, ဒီးလၢတလါညါအံၤမ့ၢ်ဂ့ၤ, ဒီးပှၤလၢချုးန့ၢ်ကဒီး လၢတၢ်ဖျီနံၣ်ဆၢဆၢသ့ၣ်တဖၣ်မ့ၢ်ဂ့ၤ, လၢတနံၤညါအံၤမ့ၢ်ဂ့ၤ, လၢတလါညါအံၤတီၢ်ပူၤမ့ၢ်ဂ့ၤ, ပကသ့ၣ်နီၣ်ဘါထုကဖၣ် ဒီးပှၤဘၣ်ဆူးဘၣ်ဆါ ဒ်ပသရၣ်သးစီဆှံထိးဘၣ်အသိး ကဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပတချုးလဲၤလၢတၢ်ထုကဖၣ်ဒံးဘၣ်ဒီး ဒ်ပအိၣ်ဒီးပမီထိၣ်အသိး ပကရူၢ်သကိး 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤန့ၣ် ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ် ဘါထုကဖၣ်မ့ၢ်ဝံၤန့ၣ် ပကဆီၣ်ထွဲက့ၤလၢပၢ်အိၣ်လၢမူခိၣ် ဒီးပပၢ်သရၣ်ဒိၣ်ကဆိၣ်ဂ့ၤပျၢ်န့ၢ်ပှၤတၢ်စ့ၢ်ကီးန့ၣ်လီၤ. 2 ကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်နီၢ်မးန့ၣ်လီၤ. ပတၢ်အိၣ်မူလၢကစၢ်ဒုးမူပှၤအံၤန့ၣ်ဒီး တမ့ၢ်ပတၢ်ဒၣ်ပှဲၤနီတမံၤဘၣ်. တနံၤဘၣ်တနံၤလၢတၢ်လဲၤတၢ်က့ၤ, တၢ်အိၣ်မူ, တၢ်ဖံးတၢ်မၤ, လၢတၢ်ဆိကမိၣ်တၢ်ကူၣ်ထီၣ်ဖးလီၤခဲလၢာ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်အဘျုးအဖှိၣ်, ကစၢ်အတၢ်ဆိၣ်ဂ့ၤတၢ်ကတဲာ်ကတီၤသ့ၣ်တဖၣ်အဃိလီၤ. ပၢ်ယွၤဧၢ, နအဲၣ်ပှၤလၢတၢ်အဲၣ်အထူအယိာ်, နမိၢ်ပှၤလၢတၢ်ဘျုးတၢ်ဖှိၣ်လၢသးသမူအတၢ်လဲၤ, ဒီးတကးဒံးဘၣ် နအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢပှၤတဂၤဒီးကိးဒံးနီၢ်ဂၤဒဲးအဂီၢ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အဆိကတၢၢ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, နကလုၢ်ကထါအၢၣ်လီၤတၢ်ဒီးပှၤ, မၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၢ်ဒီးသုထံလီၤ. ဒီးထုးထီၣ်ကွံာ်ပှၤ, ဒီးကမၤဘျါက့ၤန့ၢ်ပတၢ်ဆူးတၢ်ဆါသ့ၣ်တဖၣ်အဃိဒီး ပၢ်ယွၤဧၢ, သးခုစံးဘျုးက့ၤကစၢ် ဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ. ပတဂီၤအံၤ ပအိၣ်ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်, ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ဟ့ၣ်ပှၤ, လၢပကပာ်ဖှိၣ်ထီၣ်ပသးလၢသးတဖျၢၣ်ဃီ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပထံပကီၢ်ပတၢ်အိၣ်တၢ်ဆိး, ဒီးပတၢ်အိၣ်သးတဒ်သိးလိာ်အသးဘၣ်. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအမၤတၢ်လီၤလိၢ်လီၤလး လၢပဝဲသ့ၣ်တဖၣ်အဂီၢ်န့ၣ်လီၤ. ပတၢ်ဆၢကတီၢ် မ့ၢ်တဒ်သိးဘၣ်ဆၣ် တကတီၢ်နၣ်ရံၣ်ခဲအံၤ ပအိၣ်ဘၣ်လၢသးတဖျၢၣ်ဃီ, ပထံၣ်လိာ်ဘၣ်ပသး, ဒီးပစံးထီၣ်ပတြၢၤဘၣ်ကစၢ်, ဒီးအဒိၣ်ကတၢၢ်န့ၣ် နၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လီၤတံၢ်လီၤဆဲး, အဃိဒီးပစံးဘျုးကစၢ် လၢပသးဒီတဖျၢၣ်ညါန့ၣ်လီၤ. ပၢ်ယွၤဧၢ, နဆိၣ်ဂ့ၤဒီးနဆှၢပှၤ တုၤလီၤလၢတကတီၢ်နၣ်ရံၣ်ခဲအံၤ, ဒီးနဒုးပူၤဒုးဖျဲးပှၤလၢကယဲၢ်မ့ၢ်တၢ်အၢတၢ်သီ, နဒုးပူၤဒုးဖျဲးပှၤလၢကယဲၢ်မ့ၢ်တၢ်ဘၣ်ဒိဘၣ်ထံး, ဒီးနခူဘံၣ်ကယာ်ဘၢဃာ် ပဝဲသ့ၣ်တဖၣ်လၢလၢပှဲၤပှဲၤအဃိဒီး တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤ မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤ ပအိၣ်ဒီးပဖံသရၣ်မုၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ, ပကဘၣ်စံးထီၣ်ပတြၢၤကစၢ်ယွၤ လၢကစၢ်သူၣ်လီၤန့ၢ်ပဟံၣ်အဃိန့ၣ်လီၤ. ဒီးပဘၣ်အိၣ်ဒီးတဂၤဒီးတဂၤ လၢတၢ်ပာ်လုၢ်ပာ်ပှ့ၤလိာ်သကိးပသး, တဂၤဒီးတဂၤတၢ်ဒိကနၣ်လိာ်သကိးပသး, ပၢ်ယွၤဧၢ, ဒ်သိးဒီးပကမ့ၢ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအမူဒီးမၤနၢၤတၢ်အဂီၢ်, အဃိဒီး ယွၤအကလုၢ်ကထါလၢအသီၣ်ထီၣ် ဒီးပဖံတၢ်ဟ့ၣ်ဂံၢ်ဘါလၢအသီၣ်ထီၣ်တထံၣ်လၢ်တဘီလၢ်လၢ်အံၤန့ၣ် ကမ့ၢ်တၢ်လၢ စဲးထီၣ်တ့ၢ်လၢပသးအလၢာ်ဘ့ၣ်ဘၣ်အလိၤ, ဒီးပကမူဒီးစိာ်မူစိာ်ဂဲၤလၢခါဆူညါတၢ်အိၣ်မူတုၤလၢတၢ်လၢတၢ်ပှဲၤတစု, ဒီးပကမ့ၢ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢမၤနၢၤတၢ်အဒိၣ်ကတၢၢ်, ဟံၣ်ဖိဃီဒူၣ်ဖိထၢဖိသ့ၣ်တဖၣ်လၢပျဲကစၢ်ခရံာ် မ့ၢ်ဝဲဒၣ်ပဟံၣ်ခိၣ်, ဒီးပကလဲၤတၢ်ဒ်ပခိၣ်အတၢ်ဆှၢပှၤအသိးကသ့ကန့ၢ်အဂီၢ်, ကစၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. သးခုဒီးစံးဘျုးက့ၤကစၢ်လီၤ. တနံၤညါအံၤထံၣ်ဘၣ် ပှၤလၢဘူၣ်သကိးဘါသကိးတၢ်သ့ၣ်တဖၣ်အကျါ, ဖံဖုလၢအမ့ၢ် ပှၤလၢအိၣ်လၢမ့ၢ်တူၢ်ပှၢ်တီၢ်အဆၢကတီၢ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လီၤ. ယွၤပကစၢ်ဧၢ, တၢ်ဂံၢ်တၢ်ဘါခူသူၣ် လၢပှၤကညီဟ့ၣ်တသ့ လၢမတၤမးသုးကျဲၤတန့ၢ်သ့ၣ်တဖၣ်အံၤန့ၣ်, ပနာ်လၢကစၢ်ဆိၣ်ဂ့ၤ ဒီးကစၢ်ဒုးလၢဒုးပှဲၤ ဒီးကစၢ်ကတဲာ်ကတီၤဒီးဟ့ၣ်တ့ၢ်လံအသိး, ကစၢ်ကဆိၣ်ဂ့ၤဒီးဟ့ၣ်ဘၣ် ဖံဖုလၢမ့ၢ်တူၢ်ပှၢ်တီၢ်သ့ၣ်တဖၣ်လၢတၢ်ဂံၢ်တၢ်ဘါလၢပှဲၤထူးတီၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢအံးထွဲကွၢ်ထွဲ ဖံဖုသ့ၣ်တဖၣ်, ဒ်အမ့ၢ်ဝဲဒၣ်ဖိမုၣ်ဖိခွါ လံၤမုၣ်လံၤခွါသ့ၣ်တဖၣ်ကိးဂၤဒဲးစ့ၢ်ကီး, ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢတနံၤဘၣ်တနံၤတၢ်အိၣ်မူပူၤ, သးညီဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပၢ်ယွၤ, သ့ၣ်နီၣ်ဆၢဂ့ၤဆၢဝါဘါထုကဖၣ် လၢပဒီပုၢ်ဝဲၢ်တံၤသကိး ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, မုၢ်မဆါတနံၤညါအံၤ တၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်အါမးန့ၣ်လီၤ. တၢ်ဆူးတၢ်ဆါတနီၤနီၤအမံၤအသၣ်ဒၣ်လဲာ် ပတနၢ်ဟူဘူးဘၣ်, မ့ၢ်တၢ်အသီလၢဟဲပၢၢ်ထီၣ်အသး, အဃိဒီးပၢ်ယွၤဧၢ, ပှၤတဂၤဘၣ်တဂၤစုာ်စုာ်လၢအအိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် အဖီခိၣ်န့ၣ် ကစၢ်သးကညီၤလူလီၤဂာ်လီၤန့ၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးကစၢ်ကကတဲာ်ကတီၤန့ၢ်အဝဲသ့ၣ်လၢကသံၣ်သရၣ်လၢအဂ့ၤကတၢၢ်, ဒီးကသံၣ်ကသီသ့ၣ်တဖၣ် လၢကဘၣ်အိၣ်ဝဲဖှူဝဲသူဝဲဆဲးဝဲခဲလၢာ်စ့ၢ်ကီးန့ၣ် ကမ့ၢ်တၢ်လၢအဘၣ်လိာ်ဖိးဒံးဒီးတၢ်ဆူးတၢ်ဆါ, ယွၤအစိကီးကမၤတၢ်လီၤလိၢ်လီၤလး, ဘူၣ်က့ၤဘျါက့ၤ, ဒီးတကးဒံးဘၣ် ကပလၢၢ်ဘၣ်စ့ၢ်ကီးကစၢ်အတၢ်အဲၣ်တၢ်သးကညီၤလၢအတၢ်အိၣ်မူပူၤ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, လၢအကျါန့ၣ်ဒီး ပအိၣ်ဒီးဖံသးပှၢ်သ့ၣ်တဖၣ်, ဒီးပှၤလၢသူၣ်က့သးပှၢ်သ့ၣ်တဖၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒ်သိးဒီးပညါဖံရိစ့ နီၢ်ကစၢ်ဒၣ်ဝဲ, ဒီးဒ်န့ၣ်အသိးပဝဲၢ်ခွါ ကိၣ်သ့စီၤ အမိၢ်နီၢ်ကစၢ်စ့ၢ်ကီး အဝဲသ့ၣ်အိၣ်ဒီးတၢ်ဆူးတၢ်ဆါသ့ၣ်တဖၣ် လၢအိၣ်ဒၣ်လၢလီၢ်မံခိၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်လီၤ. ကစၢ်သးဘိယွၤဧၢ, ပဘါထုကဖၣ် ဒီးဆၢဂ့ၤဆၢဝါအါလီၤက့ၤလၢကစၢ်အစုပူၤစ့ၢ်ကီးန့ၣ်လီၤ. သးကညီၤဒီးကွၢ်က့ၤ မၤစၢၤလဲၤတၢ်ဒီးအဝဲသ့ၣ်တဖၣ် ဒီးကတဲာ်ကတီၤန့ၢ် တၢ်ဂံၢ်တၢ်ဘါလၢပှဲၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်တံၤသကိး, ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်, ဒီးပှၤလၢအိၣ်ဒီးတၢ်ဖီၣ်ဃာ်စၢဃာ်လၢတၢ်တတီတလိၤသ့ၣ်တဖၣ်စ့ၢ်ကီးန့ၣ် ဘါထုကဖၣ်လီၤ. ပၢ်ဧၢ, နသ့ၣ်ညါအဝဲသ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်အတၢ်ကီတၢ်ခဲ အတၢ်ကွၢ်ဆၢၣ်မဲာ်ဒီးအသး တၢ်ကိၢ်တၢ်ဂီၤမဲာ်ထံမဲာ်နိသ့ၣ်တဖၣ်လီၤ. ပှၤကညီကဒဲကဒဲမၤစၢၤလိာ်သးတသ့တန့ၢ်ဘၣ်. မ့ၢ်ဂ့ၢ်ဒ်လဲၣ်, ပှၤကညီကဒဲကဒဲအိၣ်ဒီးတၢ်မၤကီမၤခဲလိာ်သး, ဒီးတၢ်ဆီၣ်ဘံၣ်ဆီၣ်ဘၢ, တၢ်မၤအၢမၤသီလိာ်သးအဃိဒီး ပၢ်ယွၤဧၢ, နကသးကညီၤဒီးကွၢ်က့ၤဆိၣ်ဂ့ၤ ဒီပုၢ်ဝဲၢ်သ့ၣ်တဖၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်မံၤမံၤသ့ၣ်တဖၣ်အံၤ, ဒီးနကမၤပှဲၤတၢ်လၢအလိၤ, နကဟ့ၣ်ဘၣ်အဝဲသ့ၣ်လၢသးတၢ်ဃူတၢ်ဖိးတၢ်မုာ်တၢ်ခုၣ် လဲၤခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လီၤဆီဒၣ်တၢ် သ့ၣ်နီၣ်ဘါထုကဖၣ် ပဒီပုၢ်ဝဲၢ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒုးတၢ်ယၤ, ပှၤလၢဘၣ်အိၣ်လၢတၢ်ဒုးတၢ်ယၤ အသဝံသဝါအကျါ တၢ်ဒုးတၢ်ယၤအဘၢကဝီၤအပူၤသ့ၣ်တဖၣ် ဆၢဂ့ၤဆၢဝါဘါထုကဖၣ်လီၤ. ပၢ်ဧၢ, နကပၢၤဃာ်အဝဲသ့ၣ်အတၢ်အိၣ်မူ, နကလူစီဆှံသ့ၣ်တဖၣ်ကသူၣ်ရဲဝါထရံးအဝဲသ့ၣ်, ဒီးနကဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်ကျိချံ မျိာ်သးကံၢ်ခီအတၢ်ဘၣ်ဒိဘၣ်ထံးအကလုာ်ကလုာ်မံၤမံၤ လၢတနံၤဘၣ်တနံၤ တၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ လီၤဆီဒၣ်တၢ်ဆၢဂ့ၤဆၢဝါဘါထုကဖၣ် လၢပထံကီၢ်အံၤအဂီၢ်လီၤ. တၢ်အမုာ်ကအိၣ်ထီၣ်လၢထံကီၢ်အပူၤ, ဒီးကမ့ၢ်တၢ်လၢအဘၣ်ကစၢ်အသး, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. မ့မ့ၢ်ထဲဒၣ်ပှၤကညီအတၢ်ကူၣ်, ပှၤကညီအတၢ်ဖံးသကိးမၤသကိးတၢ်န့ၣ် မုာ်ထီၣ်ဒီးဂ့ၤထီၣ်ဝဲတသ့တန့ၢ်ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤလီၤ. ပှၤကညီအကျဲဖုၣ်န့ၣ်ကစၢ်အကျဲလီၤ. မ့မ့ၢ်ကစၢ်အကျဲဒ်န့ၣ်ထီန့ၢ် ပှၤကညီအကျဲ, ကစၢ်အတၢ်ဆိကမိၣ်အတၢ်ကူၣ်ထီၣ်ဖးလီၤသ့ၣ်တဖၣ် ထီန့ၢ် ပှၤကူပှၤကညီအတၢ်ဆိကမိၣ်ကူၣ်ထီၣ်ဖးလီၤအဃိဒီး ပအးလီၤက့ၤထံကီၢ်အံၤလၢကစၢ်အစုပူၤ, လၢကစၢ်ကဆိၣ်ဂ့ၤ, ဒီးကစၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤပထံကီၢ်အံၤ, ဃုာ်ဒီးပှၤလၢအမၤသကိးတၢ်လၢထံကီၢ်တၢ်ဒိၣ်ထီၣ်, ထံကီၢ်အတၢ်ဂ့ၤထီၣ်အဂီၢ်, ကိးဒံးနီၢ်ဂၤဒဲး ကစၢ်ကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, သ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်လီၤအသး လၢတၢ်သးခုကစီၣ်တၢ်ဖံးတၢ်မၤတနီၤန့ၣ် အိၣ်လၢကစၢၢ်ခိၣ်ကလိကျါ, တနီၤစ့ၢ်ကီးလၢပီၣ်လဲၣ်ပီၣ်တြီၤ, တနီၤလၢထး, တနီၤလၢလာ်, တနီၤလၢမုၢ်ဟဲထီၣ်, တနီၤလၢမုၢ်လီၤနုာ်, တနီၤစ့ၢ်ကီးလၢထံဂၤကီၢ်ဂၤ, လၢထံဆၢကီၢ်ဆၢသ့ၣ်တဖၣ် သကုၤဟီၣ်ခိၣ်အံၤန့ၣ် ပဘါထုကဖၣ်ဒီးဆၢဂ့ၤဆၢဝါ ယွၤအဘျုးဖှိၣ်တၢ်ဆိၣ်ဂ့ၤ လၢပှဲၤထူးတီၤ လၢမတၤမးဟ့ၣ်တသ့တန့ၢ်သ့ၣ်တဖၣ်အံၤန့ၣ် ကလီၤဘၣ်လၢအဝဲသ့ၣ်ကိးဒံးနီၢ်ဂၤဒဲးအလိၤ, ဆိၣ်ဂ့ၤကွၢ်က့ၤ ဟံၣ်ဖိဃီဖိဒူၣ်ဖိထၢဖိဒီးပှၤလၢဘၣ်ထွဲကိးဂၤဒဲး, ဒီးကမ့ၢ်ကစၢ်ဖိမုၣ်ဖိခွါကိးဂၤဒဲးလၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ တၢ်ဟ့ၣ်ခီဟ့ၣ်နီၤတၢ်ချံလၢအဖှံလီၤဝဲ မဲထီၣ်သၣ်ထီၣ်ကန့ၢ်ကသ့, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး မိၢ်ကမဲဒီးဖိၣ်ဃဲသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ် လၢတၢ်အိၣ်မူတနံၤဘၣ်တနံၤအဖီခိၣ်, ယွၤပကစၢ်ကသးညီဒီးကတဲာ်ကတီၤဆိၣ်ဂ့ၤဒီးဒုးအီၣ်ကူအီၣ်ပှဲၤဘၣ်အဝဲသ့ၣ်တဖၣ် လၢတၢ်လဲၤခီဖျိကွၢ်ဆၢၣ်မဲာ် အကလုာ်ကလုာ်မံၤမံၤအပူၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး မိၢ်လၢအအိၣ်ဒီးဟုးသးသ့ၣ်တဖၣ်လီၤ. တၢ်ဆၢကတီၢ်မ့ၢ်ဘၣ် တၢ်ဆၢကတီၢ်မ့ၢ်တုၤဃီၤ လၢဘၣ်အိၣ်ဖျဲၣ်ဆံးစၢ်န့ၣ်ဒီး ကစၢ်ကဆိၣ်ဂ့ၤအဝဲသ့ၣ်တဖၣ် ကအိၣ်ဖျဲၣ်ထီၣ်ဘၣ် ဂ့ၤဂ့ၤဘၣ်ဘၣ်, ဒီးတၢ်ကီတၢ်ခဲမနုၤမးသုတအိၣ်တဂ့ၤအဂီၢ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. မိၢ်ဒီးဖိကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတကးဒံးဘၣ် ဆိၣ်ဂ့ၤဘၣ်ဟံၣ်ဖိဃီဒူၣ်ဖိထၢဖိကိးဒံးနီၢ်ဂၤဒဲး, ဒီးဆှၢတၢ်ဆိၣ်ဂ့ၤဘၣ်မိၢ်လၢအအိၣ်ဒီးဟုးသး ကစၢ်ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံး တၢ်တလံၣ်တလၢ်လၢတနံၤဘၣ်တနံၤတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဘူးကတၢၢ်လီၤ တလါညါအံၤဒၣ်လဲာ် မိၢ်ကိးဂၤဒဲးလၢကဘၣ်အိၣ်ဖျဲၣ်ဆံးစၢ် မိၢ်တနီၤ ကအိၣ်ဖျဲၣ်ဆံးစၢ်ဒၣ်ယိယိလီၤ. မိၢ်တနီၤစ့ၢ်ကီး ခီဖျိလၢ တၢ်အိၣ်သးအဃိန့ၣ် ကဘၣ်ကွဲးအိၣ်ဖျဲၣ်ဆံးစၢ်သ့ၣ်တဖၣ်စ့ၢ်ကီး ကအိၣ်ဝဲ, ယွၤကစၢ်ကဆိၣ်ဂ့ၤက့ၤအဝဲသ့ၣ် ဃုာ်ဒီးတၢ်အဲၣ်တၢ်ကွံခဲလၢာ် ဒီးသရၣ်သရၣ်မုၣ်သ့ၣ်တဖၣ်လၢကမၤသကိးတၢ် စးထီၣ်လၢအဒိၣ်ကတၢၢ်တုၤလီၤလၢအဆံးကတၢၢ်တဂၤ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး ပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢဟ့ၣ်လီၤအသး လၢမုၢ်သးမၤကလီအတၢ်ဖံးတၢ်မၤသ့ၣ်တဖၣ် တနံၤဘၣ်တနံၤလၢတၢ်လဲၤထီၣ်က့ၤလီၤအပူၤန့ၣ် လိၣ်ဘၣ်ကစၢ်အတၢ်စိာ်ဆှၢအဝဲသ့ၣ်လီၤ. မ့တမ့ၢ်လၢကစၢ်ဆှၢအဝဲသ့ၣ်တဖၣ်အဃိဒုန့ၣ် အဝဲသ့ၣ်စ့ၢ်ကီးလဲၤတသ့က့ၤတသ့ဘၣ်. လၢတၢ်ဖံးတၢ်မၤအပူၤန့ၣ် တဘျီဘျီအိၣ်ဒီး တၢ်ကူၣ်အၢကၠီၣ်သီ, တၢ်ဖှီၣ်ဃာ်စၢဃာ်, တၢ်တြီမၤတံာ်တာ်သ့ၣ်တဖၣ်အဃိဒီး တနံၤအံၤအဝဲသ့ၣ်အသးသမူအတၢ်လဲၤ ယွၤပကစၢ်ကဆှၢဒီး ကစၢ်ကလဲၤတၢ်ဒီးအဝဲသ့ၣ်တဖၣ်, ဒီးတၢ်ဖံးတၢ်မၤအကျိၤအကျဲခဲလၢာ်စ့ၢ်ကီး ကဘၣ်လီၤဘၣ်စး ကလဲၤအသးလၢအဂ့ၤအဝါအဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢအိၣ်ဒီးတၢ်ဖံးတၢ်မၤသ့ၣ်တဖၣ် ကိးဒံးနီၢ်ဂၤဒဲး, တနီၤန့ၣ်ကမ့ၢ်လၢဟံၣ်လၢဃီတၢ်ဖံးတၢ်မၤ, တနီၤစ့ၢ်ကီးလၢရူလၢတ့တၢ်ဖံးတၢ်မၤ, တနီၤစ့ၢ်ကီးလၢထံကျါနိကျါ, တနီၤစ့ၢ်ကီးလၢတၢ်ဖံးတၢ်မၤလၢကလံၤကျါ, ဒ်အမ့ၢ်ပှၤမၤတၢ်လၢကဘီယူၤပျီ ကဘီယူၤအပူၤသ့ၣ်တဖၣ်, ဒ်န့ၣ်အသိး တနီၤန့ၣ်ကစၢ်ဧၢ လၢတၢ်မၤလိမၤဒိး လၢတၢ်ဖံးတၢ်မၤ တၢ်ဟ့ၣ်ခီဟ့ၣ်နီၤ ကိးဒံးနီၢ်ဂၤဒဲး, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ဒီးအးလီၤက့ၤလၢကစၢ်အစုပူၤန့ၣ်လီၤ. ပတၢ်အိၣ်မူအံၤ ကစၢ် မ့ၢ်ဒၣ်လၢကစၢ်စိာ်ဆှၢပှၤအဃိလီၤ. တနံၤဘၣ်တနံၤအတၢ်အိၣ်မူ မ့တမ့ၢ်လၢကစၢ်ဆှၢပှၤန့ၣ် ပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤန့ၣ်လီၤ. အဃိဒီး မုၢ်တနံၤအံၤအတၢ်လဲၤ ယွၤပကစၢ် နကဆိၣ်ဂ့ၤပှၤဒီးနကစိာ်ဆှၢပှၤကိးဒံးနီၢ်ဂၤဒဲး, တဂၤလၢတၢ်ဖံးတၢ်မၤဒၣ်ဝဲအပူၤစုာ်စုာ်, တဂၤလၢပတၢ်လဲၤတၢ်က့ၤအပူၤ, ဒီးအဒိၣ်ကတၢၢ်န့ၣ် တနံၤညါအံၤလၢတၢ်ဖံးတၢ်မၤလၢတၢ်ဆၢထၢၣ်ဆ့ၣ်နီၤ တၢ်ပာ်သူၣ်ပာ်သး တၢ်ထွဲစုထွဲခီၣ် တၢ်စံးတၢ်ကတိၤ တၢ်ခဲလၢာ်ခဲဆ့အပူၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢ မၤကမၣ်ဘၣ်ကစၢ်ယွၤတဂ့ၤ. မ့မ့ၢ်တခီ ပကမ့ၢ်ကစၢ်ဖိတံၢ်နီၢ်သ့ၣ်တဖၣ်လၢ ပာ်ဖျါထီၣ်ကစၢ်ယွၤအလၤကပီၤ သးညီဒီးဆိၣ်ဂ့ၤမၤစၢၤလဲၤတၢ်ဒီးပှၤ လၢမုၢ်တနံၤအံၤအတၢ်လဲၤအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ, ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ်သ့ၣ်တဖၣ် လၢအိၣ်သူၣ်လီၤအသး လၢဟီၣ်ခိၣ်အံၤ တဒူၣ်ဘၣ်တဒူၣ် တဒူၣ်ဘၣ်တဒူၣ် တုၤဒၣ်လဲာ်လၢထံဂုၤကီၢ်ဂၤအဃိဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအမ့ၢ်ဝဲဒၣ် ပှၤကွၢ်သိ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးခရံာ်တၢ်အိၣ်ဖှိၣ်ဖိလံၤပျဲၢ်မီၢ်တဂၤဒီးကိးဒံးနီၢ်ဂၤဒဲး လၢအမံၤအိၣ်ကွဲးသး ယွၤပကစၢ်ကဆိၣ်ဂ့ၤ ဒီးကစၢ်ကလဲၤတၢ်ဒီးအဝဲသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒီးတၢ်သးခုကစီၣ် တၢ်ဖံးတၢ်မၤ ဒီးတၢ်ဖံးသကိးမၤသကိးတၢ် လၢတၢ်ဘၣ်ထွဲလိာ်သကိးပသးစ့ၢ်ကီးန့ၣ် ကမ့ၢ်တၢ်လၢအဂ့ၤဝဲ, ကမ့ၢ်တၢ်လၢ အဒုးသူၣ်ခုသးခုအဝဲသ့ၣ်, ဒီးကမ့ၢ်တၢ်လၢအဒိၣ်ကတၢၢ်ဒုးသးခုဘၣ်ကစၢ်ယွၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ်တဖိဘၣ်တဖိအိၣ်စ့ၢ်ကီးဒီး တၢ်မၤသကိးတၢ်လၢမ့ၢ်ဝဲဒၣ်ဝဲၤကျိၤသ့ၣ်တဖၣ်စ့ၢ်ကီးန့ၣ် ဆၢဂ့ၤဆၢဝါဘါထုကဖၣ်လီၤ. ဝဲၤကျိၤခိၣ်နၢ်ကိးဂၤဒဲး အဃိဒီး ပှၤမၤသကိးတၢ်သ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢတၢ်ဖံးသကိးမၤသကိးတၢ်အပူၤန့ၣ်ဒီး ကအိၣ်ဒီးတၢ်နၢ်ပၢၢ်လိာ်သး တၢ်လဲၤလၢညါလိာ်သး ဒီးအဒိၣ်ကတၢၢ် ကမၤသကိးတၢ်လၢတၢ်ဃူတၢ်ဖိးနီၢ်နီၢ် သးညီဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်လီၤ. တလါညါအံၤ ကစၢ်ဒုးချုးန့ၢ်ကဒီးပှၤ ခရံာ်ဖိပိာ်ဃီဖိအလါအသိးန့ၣ်ဒီး ဒီးတလါညါန့ၣ် ပအိၣ်ဒီးတၢ်အဲၣ်တၢ်ကျဲသ့ၣ်တဖၣ် လၢအမ့ၢ်ဝဲဒၣ်ခရံာ်ဖိပိာ်ဃီဖိ တၢ်ဟ့ၣ်ဂံၢ်ဟ့ၣ်ဘါ ဒီးတၢ်ကစီၣ်ယွၤအကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ် ဒီးတၢ်ထုကဖၣ်ဆၢဂ့ၤဆၢဝါ ဒီးတၢ်စံးထီၣ်ပတြၢၤကစၢ်ယွၤ ခဲလၢာ်ခဲဆ့အံၤန့ၣ် သုတမ့ၢ်တၢ်လၢ ခရံာ်ဖိပိာ်ဃီဖိအလါဝံၤဒီးဝံၤတဂ့ၤ ဒီတနံၤညါ တၢ်အိၣ်မူဒီတစိၤညါအံၤန့ၣ် ပကသ့စိာ်မူစိာ်ဂဲၤအီၤ, ဒီးတကးဒံးဘၣ်အမဲာ်ညါန့ၣ် ခီဖျိလၢပဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အဃိန့ၣ် ယွၤအမံၤကဒိးဘၣ်တၢ်လၤကပီၤ, ဒိးဘၣ်တၢ်စံးထီၣ်ပတြၢၤ ထီဘိတဘိယူၢ်ဃီ, ကစၢ်ဧၢ, ဆိၣ်ဂ့ၤဒီးမၤစၢၤပှၤစ့ၢ်ကီးန့ၣ်တက့ၢ်. သးခုဒီးစံးဘျုးက့ၤကစၢ်ဒိၣ်နီၢ်မးန့ၣ်လီၤ. ပအိၣ်စ့ၢ်ကီးဒီး ပဒီပုၢ်ဝဲၢ်တံၤသကိး, ဒီးပှၤလၢအဘူၣ်သကိးဘါသကိးတၢ်သ့ၣ်တဖၣ်အကျါ, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၣ်သးခု, ပှၤလၢအချုးန့ၢ်စ့ၢ်ကီး နံၣ်တၢ်စံးဘျုးသ့ၣ်တဖၣ် အိၣ်ဝဲအါဒံအါဂၤစ့ၢ်ကီးန့ၣ်လီၤ. ပတသ့ၣ်ညါခဲလၢာ်ဘၣ်. ဒီးတနံၤညါအံၤ ပသ့ၣ်ညါဘၣ်စ့ၢ်ကီးလၢပ ပၢ်သရၣ်ထ့လၢာ် လၢအမ့ၢ်ဝဲဒၣ်ပပၢ်ထ့, အဝဲစ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ တနံၤညါအံၤ ဆၢဂ့ၤဆၢဝါဘါထုကဖၣ် ဒီးအးလီၤကစၢ်စုပူၤ, လီၤဆီဒၣ်တၢ်ပၢ်ထ့အိၣ်ဒီးဖိမုၣ်ဖိတဂၤ လၢဘၣ်ကွၢ်ဆၢၣ်မဲာ်ဒီးသွံၣ်အတၢ်ဆူးတၢ်ဆါ, ယွၤပကစၢ်ကဆိၣ်ဂ့ၤဖိမုၣ်ဖိတဂၤအံၤ, ဒီးဒ်ကစၢ်ဆိၣ်ဂ့ၤဒီးဆှၢတ့ၢ်လံအီၤ လၢအမုၢ်နံၤမုၢ်သီသ့ၣ်တဖၣ်, မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကွၢ်ဆၢၣ်မဲာ်ကြုၢ်ကြုၢ်မျိုးမျိုးဘၣ်ဆၣ်, ယွၤပကစၢ်အဲၣ်အီၤဒိၣ်နီၢ်မး, ဒီးကစၢ်ဟ့ၣ်အတၢ်ဂံၢ်တၢ်ဘါတဘျီဘၣ်တဘျီ တဘျီဘၣ်တဘျီအသိးန့ၣ်, ကစၢ်ကဆိၣ်ဂ့ၤဘၣ်ဖိမုၣ်ဖိတဂၤအံၤ တၢ်အိၣ်မူခါဆူညါ လၢတၢ်အိၣ်မူတၢ်ဒိၣ်ထီၣ်, ကစၢ်ကဟ့ၣ်အီၤလၢတၢ်ဂံၢ်တၢ်ဘါခူသူၣ် လၢပှၤကညီနၢ်ပၢၢ်တသ့, ဒီးကစၢ်ကခူဘံၣ်ကယာ်ဘၢအီၤ, ခီဖျိလၢကစၢ်အစိကမီၤလီၤလိၢ်လီၤလး စ့ၢ်ကီးန့ၣ်တက့ၢ်. ပၢ်ထ့လၢဟ့ၣ်လီၤအသးလၢ မိၤဆိစီဆှံတၢ်ဖံးတၢ်မၤ, ဒီးကစၢ်ဧၢ, နကအိၣ်ဒီးနကလဲၤတၢ်ဒီးအီၤ, ဒီးနကဆိၣ်ဂ့ၤအီၤ မုၢ်နံၤသးခုဒ်သိးအံၤန့ၣ် ကချုးန့ၢ်ဘၣ်ဒံးဝဲအဂီၢ်တဖၣ်အဂီၢ်, တုၤလၢတၢ်အိၣ်မူတၢ်လၢတၢ်ပှဲၤတစု, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, စံးဘျုးကစၢ်ဒိၣ်နီၢ်မး လၢကစၢ်ကတဲာ်ကတီၤန့ၢ်ပှၤ မုၢ်နံၤမုၢ်သီ တၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ် တကးဒံးဘၣ် ကစၢ်ကတဲာ်ကတီၤန့ၢ်ပှၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ်လၢ မၤသကိးတၢ် လၢတၢ်သးတဖျၢၣ်ဃီ, ဒီးထံၣ်ဘၣ်လၢ ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးအံၤ, မ့ၢ်ကစၢ်ဖိမုၣ်ဖိခွါတံၢ်နီၢ်သ့ၣ်တဖၣ် လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်ယွၤလီၤ. ဒီးလၢတၢ်ဖံးသကိးမၤသကိးတၢ် လၢတၢ်ဟ့ၣ်ဆီၣ်ထွဲ, လၢတၢ်ဟ့ၣ်မၤဘူၣ်မၤတီၢ်, လၢတၢ်ဟ့ၣ်အဂုၤအဂၤ ဒ်အမ့ၢ်တၢ်အီၣ်တၢ်အီ တၢ်ကူတၢ်သိး လၢကသံၣ်ဖီၣ်ကသီဖီၣ်, ဒီးလၢတၢ်အလိၣ်သ့ၣ်တဖၣ်, ဒီးလၢတၢ်ကတဲာ်ကတီၤအဂုၤအဂၤတနီၤန့ၣ် ကစၢ် လၢတၢ်ဟ့ၣ်လီၤအသးလၢနီၢ်ခိနီၢ်ကစၢ် တနီၤစ့ၢ်ကီး လၢတၢ်ဟ့ၣ်လီၤအသး လၢအိၣ်လၢတၢ်လီၢ်ခံ လၢတၢ်ဖံးသကိးမၤသကိးတၢ် ပတထံၣ်ဖျါဘၣ်အမဲာ်ဘၣ်. ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအမၤဝဲအဂ့ၤကတၢၢ် မၤတ့ၢ်လံ ဒီးကမၤဒံးကါဆူညါ, ဒ်န့ၣ်အသိးတနီၤန့ၣ်လၢကစၢ် တၢ်ထုကဖၣ်ဆၢဂ့ၤဆၢဝါ ဒီးတၢ်ဆိၣ်ဂ့ၤဆိၣ်ဝါက့ၤ ပှၤလၢဘၣ်ထွဲဒီးတၢ်အိၣ်ဖှိၣ် ပှၤလၢအဘၣ်ထွဲဒီး ခရံာ်တၢ်အိၣ်ဖှိၣ်တဖှိၣ်ဘၣ်တဖှိၣ် ပှၤမၤသကိးတၢ်သ့ၣ်တဖၣ် ယွၤပကစၢ်ဧၢ, နကဆိၣ်ဂ့ၤက့ၤ ကစၢ်ဖိပှၤကိးဂၤဒဲး လၢအယူာ်ဃီၤအစုအတၢ်ဟ့ၣ်တၢ်မၤမၤတီၢ်တၢ်အဲၣ်တၢ်ကွံ ဒီးတၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ် တၢ်လၢာ်ဘူၣ်လၢာ်စ့ၢ်ခဲလၢာ် ကစၢ်သးညီဒီးတဲာ်တီၤ မၤစၢၤဒီးဒုးလၢထီၣ်ပှဲၤထီၣ်အဆးတဖၣ်အဆးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီးဒံး ပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤထီဘိတဘိယူၢ်ဃီ, တနီၤန့ၣ်ပထံၣ်ဘၣ်လၢအိၣ်လၢ Zoom ပူၤ, တနီၤစ့ၢ်ကီးပထံၣ်ဘၣ်လၢအိၣ်လၢ live stream သ့ၣ်တဖၣ်အပူၤ, လၢ Facebook live stream ပူၤမ့ၢ်ဂ့ၤ, လၢ YouTube live stream ပူၤမ့ၢ်ဂ့ၤ, ဒီးပှၤလၢအိၣ်လၢသရိာ်စိမိအပူၤသ့ၣ်တဖၣ် ကိးဒံနီၢ်ဂၤဒဲး, ဒီးပပာ်ဖှိၣ်ထီၣ်ဘၣ်ပသးအံၤ တမ့ၢ်ပှၤတဂၤဘၣ်, တမ့ၢ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်, ပမ့ၢ်ဟံၣ်ဖိဃီဖိဒူၣ်ဖိထၢဖိအါဒူၣ် လၢပပာ်ဖှိၣ်ထီၣ်ဘၣ်ပသးလၢတၢ်သးတဖျၢၣ်ဃီအံၤန့ၣ် ပအိၣ်စ့ၢ်ကီးဒီးတဂၤလၢပတၢ်လိၣ်ဂၤမံၤဂၤမံၤစ့ၢ်ကီးန့ၣ်လီၤ. အိၣ်တဒၢလၢကစၢ်အမဲာ်ညါတသ့တၢ်နီတမံၤဘၣ်, ဒ်အကြၢး ဒ်တၢ်လိၣ်ဒီးပဝဲတဒူၣ်ဘၣ်တဒူၣ်အသိးန့ၣ် ကစၢ်သးညီဒီးတဲာ်တီၤ ဆိၣ်ဂ့ၤဆိၣ်ဝါ မၤစၢၤမၤလၢပှဲၤက့ၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, မုၢ်တနံၤအံၤ သးသမူအတၢ်လဲၤန့ၣ်ဒီး မ့တမ့ၢ်လၢကစၢ်စိၤဆၢပှၤ ပလဲၤက့ၤဖံးမၤတၢ်မနုၤမးတသ့ဘၣ်, ပလိၣ်ဘၣ်ကစၢ်အတၢ်ဆှၢပှၤလီၤ. အဃိဒီးကစၢ်သးဘိယွၤ ဟံးဃာ်ပစုဒီးဆှၢပှၤ လၢတနံၤအံၤတၢ်အိၣ်မူအတၢ်လဲၤ တုၤလၢ ပမံတစုစ့ၢ်ကီးန့ၣ်တက့ၢ်. ဒ်န့ၣ်အသိး တဟါညါအံၤ ဟါခီ 4 နၣ်ရံၣ် ပအိၣ်စ့ၢ်ကီးဒီးတၢ်မၤလိကစၢ်အကလုၢ်ကထါ, ဒီးကစၢ်သးဘိယွၤဧၢ, ကဟ့ၣ်လီၤအးလီၤဆိ ပတၢ်မၤလိကစၢ်အကလုၢ်ကထါ တၢ်ဆၢကတီၢ်အံၤ လၢလၢပှဲၤပှဲၤလၢကစၢ်အစုပူၤ, ဒီးကစၢ်ကဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါလၢကမၤသကိးတၢ် လၢတဟါညါအံၤ, ဒီးဆိၣ်ဂ့ၤဘၣ်စ့ၢ်ကီးဒ်ယွၤအပှၤဂီၢ်မုၢ် ကိးဒံနီၢ်ဂၤဒဲး လၢကနုာ်လီၤ ဒီးကဟဲဒီးမၤလိယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ရဲၣ်တၢ်ကျဲၤခဲလၢာ် ကလဲၤအသးလၢအဂ့ၤဝီဘၣ်ဘျီးဘၣ်ဒါဘၣ်လီၢ်ဘၣ်စး ဘါထုကဖၣ်ဒီး အးလီၤဆိလၢပကစၢ်အစုပူၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, သ့ၣ်နီၣ်ဘါထုကဖၣ်ဒီး အဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဒီဝဲၢ်လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်လၢတနံၤညါအံၤအပူၤ, ဒီးတနီၤနီၤဒုး ဘၣ်သ့ၣ်သ့ၣ်ကဘၣ်လီၢ်ဘၣ်စး, ဘၣ်ဆၣ်တနီၤနီၤဒုးန့ၣ် ခီဖျိလၢတၢ်အိၣ်သးအကလုာ်ကလုာ်မံၤမံၤအဃိဒီး ဘၣ်ကတၢ်ထီထံၣ်ဝဲဒၣ်အိၣ်စ့ၢ်ကီးန့ၣ်လီၤ. အဃိဒီး ယွၤပကစၢ်ကဆိၣ်ဂ့ၤက့ၤစ့ၢ်ကီးဒံး ဒီပုၢ်ဒီဝဲၢ်လၢအိၣ်ဒီးတနံၤညါအံၤတၢ်လဲၤတၢ်က့ၤ တနီၤန့ၣ်လၢ သိလ့ၣ် ဘၣ်ဆိးကါဝဲဒၣ်သိလ့ၣ် တနီၤစ့ၢ်ကီး ဘၣ်ဆိးကါဝဲဒၣ်ကဘီယူၤ, တနီၤစ့ၢ်ကီးဘၣ်ဆိးကါလၢအခီၣ်အတၢ်လဲၤတၢ်က့ၤ, ယွၤပကစၢ်ကပၢၤဒီး ကပၢၤက့ၤအဝဲသ့ၣ်တဖၣ်, အဃိဒီးပှၤလၢ အလဲၤတၢ်က့ၤတၢ်ကိးဂၤဒဲး ဒုးပူၤဒုးဖျဲးဘၣ်အဝဲသ့ၣ်လၢကယဲၢ်မ့ၢ် တၢ်အၢတၢ်သီ, တၢ်ဘၣ်ဒိဘၣ်ထံး, ဒီးတၢ်တြီမၤတံာ်တာ်ကလုာ်ကလုာ်မံၤမံၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိဧၢ, နကဆိၣ်ဂ့ၤမၤစၢၤဘၣ် ပပုၢ်သရၣ်လၢအပၢၤလီၢ်ဆ့ၣ်နီၤလၢမုၢ်တဂီၤအံၤ သရၣ်ကျိ ကဆိၣ်ဂ့ၤအီၤ, ဒီးမၤသးဘိ, ဒီးဖိမုၣ်ဖိခွါ လၢကစၢ်အံၤန့ၣ်သါအီၤ ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, န့ၣ်အသိးကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် ပုၢ်ဒ့မုၣ် မၤအ့စ့ၢ်ကီး လၢအဝဲဒၣ်သုးကျဲၤကတဲာ်ကတီၤ, ဒီး live သ့ၣ်တဖၣ်, ဒီးတၢ်ကလုၢ်သ့ၣ်တဖၣ်အဖီခိၣ် ကစၢ်ကဆိၣ်ဂ့ၤ, ဒီးကစၢ်ကမၤပှဲၤတၢ်လၢအလိၣ်ဒီးစ့ၢ်ကီးန့ၣ်တက့ၢ်. ကစၢ်ဆိၣ်ဂ့ၤဘၣ် ပုၢ်ဒ့မုၣ်သရၣ်မုၣ်လၢအဆှၢပှၤလၢတၢ်ဒ့ဒီး ဝၤသးဘိ, ဒီးဟံၣ်ဖိဃီဒူၣ်ဖိထၢဖိပှၤလၢဘၣ်ထွဲဒီးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ယွၤပကစၢ်သးဘိဧၢ, ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် မုၢ်တဂီၤအံၤ ပှၤမၤသကိးတၢ်ကိးဂၤဒဲး, ဒီးပှၤလၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ဒီးအဒိၣ်ကတၢၢ်လီၤ တၢ်အိၣ်မူခါဆူညါလၢပဘၣ်လဲၤတၢ်စ့ၢ်ကီးန့ၣ်, ပသုတမ့ၢ်ပှၤသ့ၣ်တဖၣ်လၢအိၣ်မူထဲဒၣ်ပဂီၢ်တဂ့ၤ. ယွၤပကစၢ်သးဘိဧၢ, ပကမ့ၢ်ကစၢ်အဖိမုၣ်ဖိခွါတံၤနီၢ်သ့ၣ်တဖၣ် လၢမူလၢကစၢ်ယွၤအဂီၢ်, ဒ်ကစၢ်အိၣ်ဒီးတၢ်တိာ်လၢကစၢ်တ့လီၤပာ်လီၤပဝဲသ့ၣ်တဖၣ်လၢအခီၣ်ထံးလံၤလံၤ, ကစၢ်တ့လီၤပှၤဒ်အက့ၢ်အဂီၤလီၤ. ဒီးကစၢ်အဂီၢ်အသိးန့ၣ်, တနံၤညါအံၤပတၢ်အိၣ်မူ သုတမ့ၢ်လၢပဂီၢ်ဒံး, မ်ကမ့ၢ်ဒၣ်ဝဲလၢကစၢ်အဂီၢ်လၢလၢပှဲၤပှဲၤလၢလၢဆ့ဆ့, ဒီးပသုတသးဒ့ဒီလၢတၢ်လၢကဟဲဘၣ်ပှၤဒံး, မ့မ့ၢ်တခီပကသးခု, ဒီးစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ ခီဖျိလၢယွၤကမၤတၢ်လီၤလိၢ်လီၤလး, ဒီးတၢ်အစၢလၢကအိၣ်ဖျါထီၣ်, ဒီးအဒိၣ်ကတၢၢ်ယွၤအမံၤကဒိးဘၣ်တၢ်စံးထီၣ်ပတြၢၤ ဒီးကဒိးဘၣ်တၢ်မၤလၤကပီၤ, သးညီဒီးမၤစၢၤဘၣ်ပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ပမုၢ်နံၤမုၢ်သီတၢ်အိၣ်မူတၢ်လဲၤခီဖျိသ့ၣ်တဖၣ် ပမ့ၢ်ကွၢ်န့ၣ်ဒီး လဲၤပူၤကွံာ်ပှၤချ့မးန့ၣ်လီၤ. ဘၣ်ဆၣ်ယွၤအဘျုးဖှိၣ် ယွၤတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤသ့ၣ်တဖၣ် တလဲၤပူၤကွံာ်ပှၤဒီးတလဲၤသဒၣ်ပှၤနီတဘျီဘၣ်. ဘိၣ်ဘံဃာ်ပှၤ ဒီးယွၤလီၤဝဲထီဘိတဘိယူၢ်ဃီ, အဃိဒီးပစံးဘျုးကစၢ်ဒိၣ်နီၢ်မးလီၤ. ပၢ်ဧၢ, တၢ်လၢအလိၤ ဒီးပဝဲတဂၤဘၣ်တဂၤ, တၢ်လၢအလိၤဒီးကစၢ်အဖိမုၣ်ဖိခွါ, ယွၤအပှၤဂီၢ်မုၢ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲးအံၤ, အိၣ်တဒၢလၢကစၢ်အမဲာ်ညါတသ့တၢ်နီတမံၤဘၣ်. ကစၢ်သးညီဆိၣ်ဂ့ၤဆိၣ်ဝါ, ကစၢ်သးညီကတဲာ်ကတီၤ မၤစၢၤမၤလၢပှဲၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. သးညီဒီးတြူာ်ကညိကွံာ် ကွၢ်ကပၤတၢ်ဂံၢ်စၢ်ဘါစၢ်တၢ်တလၢတပှဲၤလၢအိၣ်ဒီးပှၤ, တူၢ်လိာ်ဒိကနၣ်တၢ်ထုကဖၣ်သကွံာ်ကညး, ဆိၣ်ဂ့ၤဆိၣ်ဝါဒီးမၤစၢၤမၤလၢပှဲၤ ထဲလၢခရံာ်အမံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤက့ၤကဒီးတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ကုၢ်ကျ့ထီၣ်မဲာ် လၢနၢ်ပၢၢ်တၢ်မၤစၢၤဟဲဝဲ, ပတ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, ခီဖျိလၢဖိခွါကစၢ်ခရံာ်, ဒီးခီဖျိလၢကစၢ်ကလုၢ်ကထါလၢဘၣ်စံးဘျုးယွၤ, လၢအသူၣ်လီၤန့ၢ်ပှၤဟံၣ်, ဒီးပနၢ်ဟူဘၣ်ဝဲဒၣ်ဟံၣ်လၢအအိၣ်ဒီးတၢ်အဲၣ်ယွၤပျံၤယွၤ, တၢ်တၢၣ်ပီၣ်တၢၣ်ပီလိာ်သး, ဟံၣ်လၢလဲၤလၢညါလိာ်သးလၢတၢ်အဲၣ်, ယွၤအတၢ်ဆိၣ်ဂ့ၤကလီၤဘၣ်လၢ ပမိၢ်ကၠံသရၣ်မုၣ်, လၢတဂီၤညါဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ, ဒီးတနံၤညါအံၤ အိၣ်ဒီးအတၢ်လဲၤတၢ်က့ၤ, ကစၢ်ယွၤကဆှၢအီၤ, ဃုာ်ဒီးတနံၤညါအံၤ, ပပုၢ်သးစၢ်တၢ်အိၣ်ဖှိၣ်သရၣ်လၢဘါထုကဖၣ်, ပုၢ်လၢပလၢၢ်ဆ့ၣ်နီၤ, ယွၤပှၤဂီၢ်မုၢ်လၢအိၣ်လၢသရိာ်စိမိပူၤ, လၢမၤသကိးတၢ်လၢသနၢၣ်ကိးဂၤဒဲး, ဒီးပာ်ဖှိၣ်သးလၢတၢ်ထုကဖၣ်လၢတၢ်သးတဖျၢၣ်ဃီ, ပဒီပုၢ်ဝဲၢ်လၢ Zoom meeting ပူၤ Facebook Live Stream YouTube, ဃုာ်ဒီးတနံၤညါအံၤတၢ်လုၢ်တလုၢ်အံၤ ကမ့ၢ်ဝဲဒၣ်တၢ်လုၢ်လၢအတုၤထီၣ်ဘးလၢကစၢ်အအိၣ်, ဒီးယွၤအတၢ်ဆိၣ်ဂ့ၤကလီၤဘၣ်က့ၤလၢဟံၣ်ဒူၣ်ဃီထၢကိးဒူၣ်ဒဲး, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်, ဟံၣ်ဖိဃီဖိလၢချုးန့ၢ်ဝဲဒၣ် နံၣ်သးခုတၢ်စံးဘျုးတဖၣ်, ပှၤလၢဘၣ်ဆူးဘၣ်ဆါသ့ၣ်တဖၣ် ကစၢ်ကမၤဘျါက့ၤအီၤ, ပှၤလၢအိၣ်ဒီးတၢ်ဝံတၢ်ယိး ကစၢ်ကမၤဖှံထီၣ်န့ၢ် ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ်, လၢဒီတနံၤညါအံၤတၢ်လၢပဘၣ်ဖံးဘၣ်မၤဘၣ်လဲၤဘၣ်က့ၤ ကူၣ်ထီၣ်ဖးလီၤလၢယွၤအလၤကပီၤအဂီၢ်, ကလီၤဘၣ်စ့ၢ်ကီးလၢကစၢ်ဖိမုၣ်ဖိခွါလၢအိၣ်ဒီးဟါအဆၢကတီၢ်ဒီးမုၢ်နၤအဆၢကတီၢ်, ကမ့ၢ်နၢ်မုာ်လၢအဝဲသ့ၣ်ကိးဂၤဒဲးအဂီၢ်, ဃုာ်ဒီးကမၤကတၢၢ်မၤလိကစၢ်ကလုၢ်ကထါ လၢ ပတံၤသရၣ် Diamond လၢကဟ့ၣ်ခီဟ့ၣ်နီၤ, ဃုာ်ဒီးတနံၤညါအံၤပဝဲ ကစၢ်ဖိမုၣ်ဖိခွါလၢကွၢ်ဒီးတၢ်သးကညီၤဆူနၤကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲးန့ၣ်တက့ၢ်.